ကဲဟါလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ, သုမ့ၢ်တမံဒံးဘၣ်န့ၣ်နီၤ, သုကွၢ်ယၤလၢအဝဲန့ၣ်ယ အဝဲန့ၣ် YouTube တပၤန့ၣ် share ကဲအလီၤဂာ်လၢယ computer န့ၣ် ဟးဂီၤဟး, ယမဲာ်သးန့ၣ် အဖျါဝဲဒၣ်တမျိုးနီၤ, မ့ၢ်လၢ camera အပူၤန့ၣ် အဖျါကၢ်န့ၣ်ကဲဧါနီၤ, ယသ့ၣ်ညါတဘၣ်ဘၣ်နီၤ, ယကမၤစှၤလီၤဝဲဒၣ် resolution တစဲးနီၤ. ယကလဲၤပှ့ၤဝဲဒၣ်ယ camera အသီန့ၣ်, ယ camera မ့ၢ်ဧါ, ယကလဲၤပှ့ၤဝဲဒၣ် computer အသီန့ၣ် ယတပှ့ၤဘၣ်ဒံးဘၣ်, အဃိသတးန့ၣ် ယမ့ၢ်ဖျါ လၢအၢလၢဖဲန့ၣ်ဒီး ဝံသးစူၤနီၤ, အဃိန့ၣ် ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ် တနံၤညါအံၤန့ၣ် January 31 သီလံနီၤ, တနံၤညါအံၤဒီးအကတၢၢ်တနံၤလီၤနီၤ, ဒီးယဆိကမိၣ်လၢယက record video နီၤ, နာ်က့ယ record မ့ၢ်ဝံၤဒီး ယမ့ၢ်တီထီၣ်န့ၣ် တၢ်ခံတလၢန့ၣ် အဃိသတးန့ၣ် ဘၣ်သ့ၣ်သ့ၣ်သုကွၢ်တချုးလၢၤဘၣ်အဃိန့ၣ် ယကမၤဝဲဒၣ်လၢ live လီၤနီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်လၢအရ့ဒိၣ် ဘၣ်ဃးဝဲဒၣ်လၢ ICE အဂ့ၢ်အကျိၤသ့ၣ် ဘၣ်ဃးဝဲဒၣ်လၢပှၤ green card တအိၣ်ဒံးဘၣ်သ့ၣ်န့ၣ် အိၣ်ဝဲဒၣ်နီၤ, လၢတၢ်န့ၣ်အဃိန့ၣ် ယမၤဝဲဒၣ် live ဒီးဒီပုၢ်ဝဲၢ်လၢ အဝဲန့ၣ် သုမ့ၢ်အိၣ်ဒီးဘူးတံၢ်ဆွေမျိုးလၢဟဲအိၣ်လၢဖဲလၢ green card တန့ၢ်ဒံးဘၣ်နီၤ, ခဲအံၤန့ၣ် ဘၣ်အိၣ်ဒီးတၢ်ပျံၤတၢ်ဖုးလီၤဆီဒၣ်တၢ်လၢ Minnesota ကီၢ်စဲၣ်ဝဲအံၤန့ၣ်နီၤ, share န့ၢ်ဝဲဒၣ်အဝဲသ့ၣ် video ဝဲအံၤနီၤ, ဘၣ်မနုၤဃိလဲၣ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်နီၤ. ဒီးအဆိကတၢၢ်ယအဲၣ်ဒိးစံးဝဲဒၣ်နီၤ, ပှၤလၢအအိၣ်လၢ Minnesota ပူၤနီၤ, ပှၤလၢအအိၣ်လၢ Minnesota ပူၤလၢအ green card တအိၣ်ဒံးဘၣ်သ့ၣ်တဖၣ်န့ၣ်နီၤ, တဘျီညါအံၤန့ၣ် တလိၣ်သုပျံၤတၢ်လၢၤဘၣ်နီၤ, တလိၣ်သုပျံၤတၢ်လၢၤဘၣ်, ဒီးဘၣ်မနုၤဃိလဲၣ်န့ၣ် ဖဲအံၤဒၣ်ဝဲန့ၣ် လၢအပူၤကွံာ်မုၢ်သၢနံၤနီၤ, Wednesday လံၤလံၤဒၣ်ဝဲန့ၣ် federal judge နီၤ, စံၣ်ညီၣ်ကွီၢ်လၢအမ့ၢ်ဝဲဒၣ် ကီၢ်အဝဲန့ၣ် ကီၢ်ပဒိၣ်အစံၣ်ညီၣ်ကွီၢ်နီၤ, federal judge လၢအမံၤမ့ၢ်ဝဲဒၣ် John Thune ဒၣ်ဝဲန့ၣ်နီၤ, ယကိးအမံၤဘၣ်လီၤတံၢ်တဘၣ်နီၤ ဝံသးစူၤနီၤ, အဝဲဒၣ်ဝဲန့ၣ် ပတုာ်ဝဲဒၣ်နီၤ, ခီဖျိလၢအမ့ၢ်ဒၣ်စံၣ်ညီၣ်ကွီၢ်လၢအဒိၣ်အထီမ့ၢ်ဧါနီၤ, အဝဲပတုာ်ဝဲဒၣ် Donald Trump အပဒိၣ်ဒၣ်ဝဲနီၤ, ဒ်သိးလၢအသုတလူၤဖီၣ်ဝဲဒၣ် ပှၤလၢအ green card တအိၣ်ဒံးသ့ၣ်တဖၣ်ဘၣ်တဂ့ၤနီၤ, အဝဲသ့ၣ်ပတုာ်ဘၣ်စၢၤဝဲဒၣ်နီၤ, စံးတၢ်န့ၣ် ပှၤလူၤဖီၣ်ဝဲဒၣ်သုတန့ၢ်ဘၣ်နီၤ, ဒီးတၢ်ဂ့ၢ်တၢ်ကျိၤန့ၣ်နီၤ, ဘၣ်ထွဲဝဲဒၣ်လၢခီဖျိလၢ အဝဲန့ၣ် Donald Trump ဒီးအပဒိၣ်ဒၣ်ဝဲန့ၣ်နီၤ, အဝဲ Donald Trump အပဒိၣ်စံးတၢ်န့ၣ် ခဲအံၤန့ၣ် Donald Trump ကဲကီၢ်ခိၣ်မ့ၢ်ဧါနီၤ, ဒီးပှၤလၢအမၤတၢ်လၢအဖီလာ်သ့ၣ်တဖၣ်မ့ၢ်ဧါနီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ လၢအတၢ်မၤရှဲမၤပျီဝဲဒၣ် ပှၤလၢဟဲအိၣ်လၢထံကီၢ်ဝဲအံၤ လၢလံာ်လဲၢ်တဖိးသဲစးသ့ၣ်တဖၣ်အကျါဒၣ်ဝဲန့ၣ်နီၤ, အဝဲသ့ၣ်တဖၣ် တဲဝဲဒၣ်လၢ အဝဲသ့ၣ်ကစံးကဒါက့ၤဝဲဒၣ် ပှၤလၢအဟဲလၢ Joe Biden အဖီလာ်နီၤ, စံးတၢ်န့ၣ် ပှၤလၢအဟဲဝဲဒၣ်လၢ Joe Biden အစုပူၤ လၢအတန့ၢ်ဒံး green card န့ၣ် အိၣ်ဝဲဒၣ်ဒီဒူၣ်, ဒီးပှၤသ့ၣ်တဖၣ်န့ၣ် အဝဲသ့ၣ်တဲဒၣ်လၢအကစံးကဒါက့ၤဝဲဒၣ်ပှၤသ့ၣ်တဖၣ်န့ၣ်နီၤ, အဃိသတးန့ၣ် ဖဲလၢပှၤဟဲဖီၣ်ဝဲဒၣ်နီၤ သုထံၣ်ဝဲဒၣ်ပှၤက့ၤဖီၣ်ပှၤအကျါမဟါကၢန့ၣ် ပာ်ဃုာ်ဝဲဒၣ်ဒီးပှၤဟဲလၢဘၣ်ကီဘၣ်ခဲ လၢအဟဲလၢန့ၣ်အဖိးသဲစးလီၤ, ဘၣ်ဆၣ်ဒီးအ green card တအိၣ်ဒံးဘၣ်မ့ၢ်ဧါ, ဒီးဘၣ်မနုၤဃိလၢပှၤက့ၤဖီၣ်လဲၣ်နီၤ, မ့ၢ်အဖီၣ်ကမၣ်ဝဲဧါ, တမ့ၢ်အဖီၣ်ကမၣ်ဝဲဒၣ်ဘၣ်နီၤ, အနီၢ်ကီၢ်န့ၣ် အဖီၣ်နီၢ်ကီၢ်ဝဲဒၣ်လီၤ, ဘၣ်မနုၤဃိလဲၣ်နီၤ, အဝဲသ့ၣ်ကစံးကဒါက့ၤဝဲဒၣ်ပှၤသ့ၣ်တဖၣ်န့ၣ်မ့ၢ်ဧါနီၤ, တဲဒၣ်ဒ်န့ၣ်, ဘၣ်ဆၣ်ဒီးလၢတၢ်ဒ်အဖီခိၣ်ဒၣ်ဝဲန့ၣ်နီၤ စံၣ်ညီၣ်ကွီၢ်ဒၣ်ဝဲန့ၣ် ထံၣ်ဝဲဒၣ်လၢအတဘၣ်ကျိၤဘၣ်ကျဲဘၣ်နီၤ, အဃိန့ၣ် စံၣ်ညီၣ်ကွီၢ်တဂၤန့ၣ် တြီဝဲဒၣ်တၢ်ဝဲအံၤနီၤ, ဒီးအဝဲစံၣ်ညီၣ်ကွီၢ်ဝဲအံၤန့ၣ် အဝဲထုးထီၣ်ဝဲဒၣ် အဝဲန့ၣ် order နီၤ, တၢ်ကလုၢ်ဒၣ်ဝဲနီၤ, လၢ Department of Homeland Security နီၤ, စံးတၢ်န့ၣ် ကီၢ်အမဲရကၤ ဝဲၤကျိၤဝဲၤဒ့ ပဒိၣ်ဝဲၤကျိၤဝဲၤဒ့လၢအမ့ၢ်ဝဲဒၣ်ထံလီၢ်ကီၢ်ပူၤတၢ်ဘံၣ်တၢ်ဘၢဝဲၤကျိၤဒၣ်ဝဲနီၤ, အဝဲသ့ၣ်အိၣ်ဝဲဒၣ်ဒီး operation တခါနီၤ, စံးတၢ်န့ၣ် တၢ်မၤတခါလၢကိးဝဲဒၣ်လၢ PARRIS နီၤ, Operation PARRIS ဝဲအံၤန့ၣ် အဝဲသ့ၣ်ပညိၣ်ဝဲဒၣ် ပှၤအိၣ်ဟဲလၢဘၣ်ကီဘၣ်ခဲလၢအ green card တအိၣ်ဒံးဘၣ်, မ့မ့ၢ်ဒၣ်ပှၤအိၣ်ဟဲလၢ ဟဲတုၤလၢကီၢ်အမဲရကၤပူၤလၢအ green card တအိၣ်ဒံးဘၣ်နီၤ, လီၤဆီဒၣ်တၢ်လၢ Minnesota ကီၢ်စဲၣ်ဝဲအံၤန့ၣ်နီၤ, ပှၤလၢအ green card တန့ၢ်ဒံးဘၣ်န့ၣ် အိၣ်ဝဲဒၣ် 5600 ဂၤနီၤ, တမ့ၢ်ထဲပှၤကညီဘၣ်, ကပာ်ဃုာ်စ့ၢ်ကီးဝဲဒၣ် ကလုာ်အဂၤသ့ၣ်တဖၣ်, ဘၣ်မနုၤဃိလဲၣ် လၢကီၢ်ခိၣ် Joe Biden ပၢတၢ်စုပူၤတဝဲန့ၣ် ဘၣ်ကီဘၣ်ခဲလၢ Afghanistan ဟဲဒီဒူၣ်စ့ၢ်ကီးလီၤနီၤ, ဒီးလၢဘၣ်ကီဘၣ်ခဲလၢအဝဲန့ၣ် တၢ်လီၢ်ဂၤသ့ၣ်ဟဲဝဲဒၣ်ဒီဒူၣ်နီၤ, ဒီး ပှၤလၢအ green card တအိၣ်ဘၣ်န့ၣ် အိၣ်ဝဲဒၣ်ဒီဒူၣ်လီၤ. အဃိသတးန့ၣ်နီၤ အဝဲန့ၣ်ပဒိၣ်လၢအထီၣ်ဝဲဒၣ်ခဲအံၤတဖုလၢအမ့ၢ်ဝဲဒၣ် Donald Trump ဒီးအဝဲန့ၣ်ပဒိၣ်ပပှၢ်ဝဲအံၤန့ၣ်နီၤ အဝဲသ့ၣ် အဲၣ်ဒိးစံးကဒါက့ၤဒၣ်ပှၤသ့ၣ်တဖၣ်န့ၣ်, အဲၣ်ဒိးစံးကဒါက့ၤဒၣ်ပှၤလၢအ green card တအိၣ်ဒံးသ့ၣ်တဖၣ်, အဝဲသ့ၣ်ထံၣ်ဝဲဒၣ်လၢ ခီဖျိလၢ Joe Biden အစုပူၤန့ၣ် Joe Biden အဝဲန့ၣ်တူၢ်လိာ်ဝဲဒၣ်ပှၤခဲလၢာ်ခဲဆ့ဒ်အဖီခိၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ အီ ပှၤသ့ၣ်တဖၣ်အံၤအဟဲဒီး ပှၤတစံးဝဲဒၣ်အမူးမူးနီၢ်နီၢ်ဘၣ်အဃိသတးန့ၣ်နီၤ, ဘၣ်သ့ၣ်သ့ၣ်ပှၤလၢအအၢအသီသ့ၣ်ကပာ်ဝဲဒၣ်နီၤ, ကဆိကမိၣ်ဝဲဒၣ်ကန့ၣ်မ့ၢ်နီၤ, ဘၣ်သ့ၣ်သ့ၣ်ပှၤလၢတကြၢးတူၢ်လိာ်ဝဲဒၣ်ကပာ်နီၤ, ဆိကမိၣ်ဝဲဒၣ်ကန့ၣ်အဖီခိၣ်ဒီး မၤဝဲဒၣ်တၢ်ဝဲအံၤနီၤ. ဘၣ်ဆၣ်ဒီးတၢ်ဝဲန့ၣ်နီၤ ဘၣ်ဒိဝဲဒၣ်နီၤ ပှၤလၢအိၣ်ဟဲလၢဘၣ်ကီဘၣ်ခဲသ့ၣ်တဖၣ်နီၤ, ဒီးစံၣ်ညီၣ်ကွီၢ်ဝဲအံၤန့ၣ် ပတုာ်ဝဲဒၣ်နီၤ, အဝဲန့ၣ်ပဒိၣ်အတၢ်မၤနီၤ, စံးယၤန့ၣ် Donald Trump ပဒိၣ်အတၢ်မၤဝဲအံၤနီၤ, ဘၣ်မနုၤဃိလဲၣ်တဲဒၣ်လၢနီၤ အဝဲန့ၣ် တၢ်ဝဲအံၤန့ၣ်နီၤ စံးတၢ်န့ၣ် တၢ်လူၤဖီၣ်ဝဲဒၣ်နီၤ, တၢ်လူၤဖီၣ်ဝဲဒၣ် ပှၤလၢအအိၣ်ဟဲလၢဘၣ်ကီဘၣ်ခဲနီၤ, ခီဖျိလၢအ green card တအိၣ်အဃိ တၢ်ဖီၣ်ဝဲဒၣ်ဒ်န့ၣ် အတဘၣ်ဝဲဒၣ်လၢသဲစးဘၣ်နီၤ, the legal challenge နီၤ, စံးတၢ်န့ၣ် အတဘၣ်ဝဲဒၣ်သဲစးဘၣ်နီၤ, ဒီးအဒိပှၤတဂၤလၢ်လၢ်လၢအအိၣ်ဟဲဝဲဒၣ်လၢဘၣ်ကီဘၣ်ခဲတဝဲ လၢအဖီၣ်ဝဲဒၣ်သဲစးအကျဲလီၤဒီး တၢ်မ့ၢ်ဖီၣ်ဝဲဒၣ်ဒ်န့ၣ်န့ၣ် အမ့ၢ်လဲၤထီၣ်ဝဲဒၣ်လၢကီၢ်ဘျီၣ်နီၤ, စံးတၢ်န့ၣ် တချုးဒ်ပှၤဆှၢနၤန့ၣ် နဘၣ်လဲၤထီၣ်လၢကီၢ်ဘျီၣ်မနုၤမတၤသ့ၣ်အိၣ်မ့ၢ်နီၤ, ဘၣ်န့ၣ်န့ၣ် အမ့ၢ်လဲၤထီၣ်ဝဲဒၣ်လၢကီၢ်ဘျီၣ်န့ၣ်နီၤ လီၤဂာ်ဝဲဒၣ်လၢဒ်သိးအကနၢၤလီၤမ့ၢ်နီၤ, ဘၣ်ဆၣ်ဒီးန့ၣ် ဖဲအံၤန့ၣ် အဝဲတဲဒၣ်လၢနီၤ တၢ်လူၤဖီၣ်ဝဲဒၣ်နီၤ ဒီးတၢ်ဖီၣ်တံၢ်ဃာ်ဝဲဒၣ် ပှၤလၢအအိၣ်ဟဲလၢဘၣ်ကီဘၣ်ခဲနီၤ, လၢအတမၤကမၣ်တၢ်နီတမံၤဘၣ်နီၤ, ဒီးဖီၣ်ဝဲဒၣ်အီၤတဝဲန့ၣ်နီၤ warrant နီၤ, စံးတၢ်န့ၣ် လံာ်ဖီၣ်ပျဲတအိၣ်ဘၣ်, ဒီးပှၤဝဲအံၤန့ၣ် မ့ၢ်တမၤကမၣ်တၢ်နီတမံၤဘၣ် ဒီးဖီၣ်ဝဲဒၣ်တန့ၢ်တသ့ဘၣ်နီၤ. အဃိန့ၣ် ပှၤလၢအဟဲဒ်သိးဘၣ်ကီဘၣ်ခဲန့ၣ်နီၤ အဝဲသ့ၣ်လူၤဖီၣ်ဝဲဒၣ်တန့ၢ်တသ့ဘၣ်, စံၣ်ညီၣ်ကွီၢ်တဝဲန့ၣ် တြီဝဲဒၣ်နီၤ. ဒီးဖဲအံၤတဝဲန့ၣ်နီၤ စံၣ်ညီၣ်ကွီၢ်တဝဲန့ၣ်နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ ဒီးဟ့ၣ်လီၤဝဲဒၣ်တၢ်ကလုၢ်လၢတြီဃာ်ဝဲဒၣ် Donald Trump administration နီၤ လၢဒ်သိးအသုတဖီၣ်ဝဲဒၣ်ဘၣ်ကီဘၣ်ခဲဖိလၢ Minnesota သ့ၣ်တဖၣ်နီၤ ခီဖျိလၢအ green card တအိၣ်ဘၣ်အဃိန့ၣ် အတဘၣ်ဖီၣ်ဝဲဒၣ်ဘၣ်. အဃိန့ၣ် ဒီပုၢ်ဝဲၢ် ဘၣ်ကီဘၣ်ခဲလၢအဟဲလၢဘၣ်ကီဘၣ်ခဲနီၤ လၢအဟဲတုၤအိၣ်ဝဲဒၣ် တနံၣ်ဘျဲၣ်ဧါ ခံနံၣ်ဘျဲၣ်ဧါနီၤ လၢအတီထီၣ် green card ဘၣ်ဖၢဒံးလီၤ အ green card တဟဲလီၤဒံးဘၣ်မ့ၢ်ဂ့ၤ တတီထီၣ်ဒံးဘၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ ဖဲအံၤတဝဲန့ၣ် ကီၢ်ပဒိၣ်အစံၣ်ညီၣ်ကွီၢ်တဝဲန့ၣ်နီၤ တြီဝဲဒၣ် အဝဲန့ၣ်ပဒိၣ် အခီပညီစံးယၤန့ၣ် တြီဝဲဒၣ် ICE သ့ၣ်တဖၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အဝဲသ့ၣ်ဖီၣ်ဝဲဒၣ်သုန့ၣ်တပၢဘၣ်နီၤ. ဒီးတဲဝဲဒၣ်နီၤ အမ့ၢ်ဖီၣ်ကမၣ်ဘၣ်ဖုးဝဲဒၣ် ဒီးအမ့ၢ်က့ၤဆှၢဝဲဒၣ်လၢတၢ်လီၢ်တၢ်ကျဲလၢ Texas တဝဲလၢ အဝဲသ့ၣ်ပာ်ဃာ်ဝဲဒၣ်ပှၤလီၢ်ဖဲန့ၣ်တဝဲန့ၣ် အကဘၣ်ဟဲက့ၤဆှၢက့ၤဝဲဒၣ်လၢ Minnesota တဘျီဃီဒၣ်ဝဲ ဒီးလၢ 5 သီအတီၢ်ပူၤန့ၣ် ကဘၣ်ပျၢ်လီၤက့ၤဒၣ်ပှၤဝဲန့ၣ်နီၤ. အဃိန့ၣ် တၢ်ဝဲအံၤန့ၣ် ကဘၣ်ထွဲစ့ၢ်ကီးဝဲဒၣ် case မၤကၢလၢ အဝဲန့ၣ် ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါလၢပှၤကညီသဝီပူၤမ့ၢ်ဂ့ၤ ဒီးလၢပှၤတဝၢလၢအဂၤသ့ၣ်တဖၣ်ပူၤမ့ၢ်ဂ့ၤ လၢအကဲဒၣ် ဟဲဒ်သိးဘၣ်ကီဘၣ်ခဲဒီး ICE က့ၤဖီၣ်အီၤဒ်န့ၣ်အိၣ်ဝဲဒၣ်နီၤ. ဒီးတၢ်ဂ့ၢ်ဝဲအံၤန့ၣ် ထီၣ်ဝဲဒၣ် ဒီးခီဖျိစ့ၢ်ကီးလၢ Minnesota ပဒိၣ်ဂဲၤလိာ်ဝဲဒၣ်မ့ၢ်ဧါနီၤ. ဒီးတၢ်ဂ့ၢ်ဝဲအံၤန့ၣ် ထီၣ်လၢတၢ်ဖီခိၣ်ဒီးစံၣ်ညီၣ်ကွီၢ်ထံၣ်ဝဲဒၣ်လၢ အတကြၢးဘၣ်, ထံၣ်ဝဲဒၣ်လၢအတဖီၣ်သဲစးဘၣ်, လၢတၢ်န့ၣ်အဃိန့ၣ် တြီဝဲဒၣ် ICE သ့ၣ်တဖၣ်လံ လၢအဖီၣ်ဝဲဒၣ်ဘၣ်ကီဘၣ်ခဲဖိန့ၣ် တပၢဝဲဒၣ်ဘၣ်နီၤ. အဝဲန့ၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ. ဒီး ဖဲအံၤဒၣ်ဝဲန့ၣ်နီၤ Kimberly Grant လၢအမ့ၢ်ဝဲဒၣ် staff attorney နီၤ, အမ့ၢ်ဝဲဒၣ်ပီၢ်ရီတဂၤလၢ International Refugee Assistance Project နီၤ, အမ့ၢ်ဝဲဒၣ်ပီၢ်ရီတဂၤလၢဘၣ်ထွဲဝဲဒၣ်လၢ အဝဲန့ၣ် ဟီၣ်ခိၣ်ဒီဘ့ၣ်ဘၣ်ကီဘၣ်ခဲ တၢ်မၤစၢၤဘၣ်ကီဘၣ်ခဲအ project တဝဲန့ၣ်နီၤ, အဝဲတဲဝဲဒၣ်လၢနီၤ အါန့ၢ်ဒံးခံနွံတဝဲန့ၣ်နီၤ, အါန့ၢ်ဒံးခံနွံတီၢ်ပူၤတဝဲန့ၣ် ဘၣ်ကီဘၣ်ခဲလၢ Minnesota သ့ၣ်တဖၣ် ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤနီၤ, ခီဖျိလၢ ICE သ့ၣ်တဖၣ်လူၤဖီၣ်ဝဲဒၣ် ဒီးအိၣ်ဝဲဒၣ်တၢ်ပျံၤတၢ်ဖုးလၢပှၤက့ၤက့ၤဆှၢလၢ Texas နီၤ, မ့ၢ်ဝံၤန့ၣ်နီၤ မ့ၢ်ကလီၤမၢ်နီၤ ပှၤကလဲၤဆှၢက့ၤဆှၢဖဲလဲၣ်န့ၣ် ပှၤအိၣ်ဝဲဒၣ်ဒီးတၢ်ပျံၤတၢ်ဖုးနီၤ, အဃိသတးန့ၣ်နီၤ တၢ်ကလုၢ်လၢ စံၣ်ညီၣ်ကွီၢ်ထုးထီၣ်ဝဲအံၤန့ၣ် တစိၢ်တလီၢ်, ဘၣ်ဆၣ်ဒီးတၢ်တစိၢ်တလီၢ်ဝဲအံၤဒၣ်လဲာ်န့ၣ်နီၤ ပတုာ်ဝဲဒၣ် ICE သ့ၣ်တဖၣ်နီၤ, ဒီးဒီသဒၢဝဲဒၣ် ပှၤလၢအဟဲအိၣ်ဝဲဒၣ်လၢ Minnesota ပူၤ ဒ်သိးဘၣ်ကီဘၣ်ခဲသ့ၣ်တဖၣ်နီၤ, ဒ်သိးပှၤသုတဖီၣ်ဝဲဒၣ်အီၤတဂ့ၤ အဝဲအံၤန့ၣ် မ့ၢ်ဝဲဒၣ်တၢ်ဒီသဒၢဖးဒိၣ်အဃိန့ၣ်နီၤ ဒီပုၢ်ဝဲၢ်ယအဲၣ်ဒိးဝဲဒၣ်လၢသုကနၢ်ဟူ ဘၣ်မနုၤအဃိလဲၣ် ယထံၣ်ဘၣ်ဝဲဒၣ်နီၤ လၢသုပျံၤတၢ်ဖုးတၢ်န့ၣ်နီၤ ကဲထီၣ်တၢ်သးဘၣ်ဒိနီၤ ယမ့ၢ်လဲၤဟးအိၣ်ကိးပှၤဒီး အဝဲသ့ၣ်အိးထီၣ်တြဲၤတဘူၣ်ဘၣ် နမ့ၢ်လဲၤတကျီတြဲၤန့ၣ် အဝဲသ့ၣ်ဖုးသံပျီၢ်သံနီၤ ဒီး ပဲတြီသ့ၣ်ဒၣ်လဲာ်န့ၣ် အိးထီၣ်တဘူၣ်ဘၣ်မ့ၢ်နီၤ အဃိသတးန့ၣ် ကဘၣ်ဒိဝဲဒၣ် အဝဲသ့ၣ် mental health ထံၣ်အါလဲၣ်န့ၣ်မ့ၢ်နီၤ ယဒိသူၣ်ဒိသးဝဲဒၣ်နီၤ အဃိသတးန့ၣ် ယဆၢမုၢ်လၢ်လၢ သုနၢ်ဟူဝဲဒၣ်တၢ်ဝဲအံၤ ဒီးသုတၢ်ပျံၤတၢ်ဖုးကစှၤလီၤဝဲဒၣ် ခီဖျိလၢတၢ်သိၣ်တၢ်သီတၢ်ဘျၢနီၤ စံၣ်ညီၣ်ကွီၢ်ဒၣ်ဝဲန့ၣ်နီၤ ပတုာ်ဃာ်ဝဲဒၣ်နီၤ ပှၤသ့ၣ်တဖၣ်အံၤ လၢအတဘၣ်ဖီၣ်ဝဲဒၣ်သုဘၣ်န့ၣ်လီၤနီၤ. အဃိန့ၣ်နီၤ Minnesota ဝဲအံၤန့ၣ်နီၤ အဝဲမ့ၢ်ဒၣ် ground zero နီၤ အခီပညီစံးတၢ်န့ၣ် Minnesota ဝဲအံၤန့ၣ်နီၤ မ့ၢ်ဝဲဒၣ်ကီၢ်စဲၣ်လၢတၢ်ပညိၣ်ဝဲဒၣ်လၢတၢ်ကမၣ်ဘျ့ကွံာ်ဝဲဒၣ် ကယဲၢ်ပှၤလၢအဟဲအိၣ်လၢအတဖိးသဲစးဘၣ်နီၤ ဒီးအမၤကမၣ်တၢ်နီၤသ့ၣ်တဖၣ်နီၤ ground zero ဒီးနမ့ၢ်ကွၢ်ဒ်န့ၣ်နီၤ ပှၤလၢအမၤကမၣ်တၢ် ပှၤလၢအဟဲအိၣ်ခူသူၣ်ခူလံာ်ဒီးပှၤဖီၣ်ဒီး ပတဲတၢ်လဲၣ် လၢတၢ်ဘျၢအဖီခိၣ်ဒီးဂ့ၤတမံၤ ဘၣ်ဆၣ်ဒီးအဝဲသ့ၣ်ပညိၣ်ဃုာ်ဝဲဒၣ်ပှၤလၢအဟဲလၢအဖိးသဲစးဒီး တၢ်ဝဲန့ၣ်န့ၣ်နီၤ တဘၣ်လၢၤဝဲဒၣ်လၢကျဲဘၣ်နီၤ. ဒီးပမ့ၢ်ကွၢ်ဝဲဒၣ်နီၤ လၢ စံးတၢ်န့ၣ်နီၤ ပဒိၣ်န့ၣ်နီၤ အိၣ်ဝဲဒၣ်ဒီး ခံဖုမ့ၢ်ဧါ, ခံဖုတမ့ၢ်ဘၣ်, ပဒိၣ်န့ၣ်အိၣ်ဝဲဒၣ်တဖုလီၤ. ထံရူၢ်ကီၢ်သဲးပၣ်တံၣ်န့ၣ် အိၣ်ဝဲဒၣ်ခံဖုမ့ၢ်ဧါနီၤ. အဃိန့ၣ် ထံရူၢ်ကီၢ်သဲးပၣ်တံၣ်လၢအဆီၣ်ထွဲဝဲဒၣ် Donald Trump တဖုန့ၣ် တဲဒၣ်ဒ်လဲၣ်နီၤ, အဝဲန့ၣ်ဟံၣ်ဝါ အခိၣ်ဒိၣ်ခံဂၤတဂၤနီၤ White House Deputy Chief လၢအမ့ၢ်ဝဲဒၣ် အခိၣ်ဒိၣ်တၢ်နီၤ staff လၢအမ့ၢ်ဒၣ် Stephen Miller တဝဲန့ၣ် အဝဲကွဲးဝဲဒၣ်လၢ အဝဲန့ၣ် Twitter အပူၤနီၤ X အပူၤတဝဲန့ၣ်နီၤ တဲဝဲဒၣ်လၢ အဝဲန့ၣ် စံၣ်ညီၣ်ကွီၢ်တဝဲ ပတုာ်တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်မၤတံာ်တာ်ဝဲဒၣ် democracy နီၤ, ဒီးတဲဝဲဒၣ်လၢ citizenship ဒီး immigration service ပှၤဘၣ်မူဘၣ်ဒါတဝဲ တဲဝဲဒၣ်လၢနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ပှၤလၢအတြီဝဲဒၣ်တၢ်သိၣ်တၢ်သီတၢ်ဘျၢတဝဲ ဒီးမၤတံာ်တာ်ဝဲဒၣ်လၢ ဒ်သိးတၢ်ကမၤဃံထီၣ်ဝဲဒၣ် immigration နီၤ တၢ်ဟဲနုာ်လီၤအိၣ်လၢထံကီၢ်ဝဲတၢ်သိၣ်တၢ်သီတၢ်ဘျၢတဝဲနီၤ, ဒီး operation နီၤ စံးတၢ်န့ၣ် ICE သ့ၣ်တဖၣ်န့ၣ် ဟဲလီၤဝဲဒၣ်လၢ Minnesota နီၤ မၤဝဲဒၣ် operation ဝဲအံၤန့ၣ်နီၤ တဲဝဲဒၣ်လၢ Donald Trump တဝဲန့ၣ် တမ့ၢ်လၢအကပတုာ်ဝဲဒၣ်ဘၣ်, ဒီးတမ့ၢ်လၢအကပျဲဝဲဒၣ် တၢ်လၢအတဘၣ်ဝဲဒၣ်သဲစးဝဲအံၤ ကစဲးမၤသးဘၣ်. ခီပညီစံးတၢ်န့ၣ် ပှၤလၢ မၤကမၣ်တၢ်သိၣ်တၢ်သီတၢ်ဘျၢမ့ၢ် ပှၤလၢဟဲခူသူၣ်ခူလံာ်မ့ၢ်ဂ့ၤန့ၣ် အဝဲသ့ၣ်တအဲၣ်ဒိးပျဲဝဲဒၣ်ဘၣ်နီၤ. ဒီးတဲဝဲဒၣ်လၢ ပှၤလၢအကဲဘၣ်ကီဘၣ်ခဲသ့ၣ်တဖၣ်ဒီး ဟဲအိၣ်လၢထံလီၢ်ကီၢ်ပူၤဝဲအံၤဒီး လံၣ်အီၣ်လီအီၣ်ပဒိၣ်အစ့နီၤ, ဒီး သူအီၣ်ဝဲဒၣ်နီၤ immigration assistance ဒီးလံၣ်အီၣ်လီအီၣ်ဝဲဒၣ်ပဒိၣ်အစ့ဝဲအံၤန့ၣ် မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်အမဲရကၤထံဖိကီၢ်ဖိန့ၣ်လီၤနီၤ. ဒီးနမ့ၢ်ကွၢ်ဝဲဒၣ်လၢအဝဲသ့ၣ်အတၢ်ထံၣ်တပၤနာ်က့သ့ၣ်န့ၣ်နီၤ တအဲၣ်ဒိးဝဲဒၣ်လၢပှၤဟဲအိၣ်လၢထံကီၢ်ဝဲအံၤန့ၣ် ကလံၣ်အီၣ်လီအီၣ်တၢ်ဘၣ်, ကလံၣ်အီၣ်လီအီၣ်ပဒိၣ်အကျိၣ်အစ့ဘၣ်နီၤ. ဒီးတမ့ၢ်လၢပဝဲပှၤကညီပူၤဘၣ်မ့ၢ်နီၤ, ပဝဲပှၤကညီတဝၢအီၤဒ်န့ၣ် ကအိၣ်ဒၣ်လီၤ food stamp ဖိ Medicaid ဖိကဒံကဒါလီၤမ့ၢ်ဧါနီၤ, ကအိၣ်ဒၣ် PCA ဖိကဒံကဒါလီၤ. ဒီးပှၤလၢအကြၢးဒိးန့ၢ်ဘၣ်ဒီးဒိးန့ၢ်ဘၣ်ဝဲလီၤ. ဘၣ်ဆၣ်ဒီးလၢပှၤတဝၢအဂၤတဝဲလၢလံၣ်အီၣ်လီအီၣ်ပဒိၣ်အစ့န့ၣ်အိၣ်ဒီဒူၣ်. အဃိသတးန့ၣ် တၢ်လၢယအဲၣ်ဒိးပာ်ဖျါစ့ၢ်ကီးန့ၣ်နီၤ နထံၣ်ဝဲဒၣ်နီၤ တၢ်လၢအဝဲန့ၣ် တၢ်ကတိၤဝဲဒၣ်မ့ၢ်ဧါ, ညၣ်ပဲာ်ဝါတဘ့ၣ်အဃိန့ၣ် မတၤဒ်လဲၣ် ငခုံးမးတကးကၠီတလ့ၤလီၤပၢ်မ့ၢ်ဧါနီၤ, ညၣ်ပဲာ်ဝါတဘ့ၣ်အဃိန့ၣ် ညၣ်အုၣ်ဒီချံဧါနီၤ. စံးတၢ်န့ၣ် ပှၤလၢအဟဲအိၣ်လၢထံကီၢ်ဝဲအံၤဒီး တမၤတၢ်လၢအဘၣ်သဲစးဘၣ်ဒီး အါစုအါဘျီပှၤထံၣ်ကမၣ်ပှၤန့ၣ် ပှၤထံၣ်ကမၣ်က့ၤပှၤခဲလၢာ်မ့ၢ်ဧါနီၤ. ပှၤလၢဟဲအိၣ်လၢထံကီၢ်ဝဲအံၤလၢအလံၣ်အီၣ်လီအီၣ်ပဒိၣ်အစ့လၢအကကွဲၢ်လၢအကဘီသ့ၣ်တဖၣ်န့ၣ် တမ့ၢ်ပှၤကညီဖိဘၣ်မ့ၢ်ဧါ, မ့ၢ်ပှၤလၢကလုာ်အဂၤလီၤ. ဘၣ်ဆၣ်ဒီးအဝဲသ့ၣ်မ့ၢ်စ့ၢ်ကီးဒၣ်ပှၤဘၣ်ကီဘၣ်ခဲလၢဘၣ်တၢ်တူၢ်လိာ်အီၤနီၤ, ဘၣ်တၢ်ဟ့ၣ်အီၤဟံၣ်ဃီ, ဘၣ်တၢ်ဒုးအီၤ food stamp, Medicaid အဒံးအဖိသ့ၣ်တဖၣ်ထီၣ်ဘၣ်ကၠိလၢ college ကၠိ free, ဘၣ်ဆၣ်ဒီးအလံၣ်အီၣ်က့ၤပဒိၣ်စ့ကအံၤန့ၣ်နီၤ, နမ့ၢ်ဆိကမိၣ်သးကွၢ်နီၤ အဝဲန့ၣ် ပှၤထံဖိကီၢ်ဖိဖဲအံၤန့ၣ် ကွၢ်ဝဲဒီး ကပှ့ၤထီၣ်တၢ်လီၤမ့ၢ်ဧါ. အဃိန့ၣ် ပဝဲသ့ၣ်တဖၣ်န့ၣ် ပတမ့ၢ်ပှၤလၢလံၣ်အီၣ်လီအီၣ်ပဒိၣ်စ့ဘၣ်ဆၣ်ဒီး ပပာ်ဃုာ်ဝဲဒၣ်လၢပှၤကျါကါန့ၣ် အပိာ်စးကဲထီၣ်က့ၤဝဲဒၣ်မ့ၢ်နီၤ. အဃိန့ၣ် အရ့ဒိၣ်ဝဲဒၣ်လၢ ပဟဲအိၣ်ထံ ညၣ်အုၣ်တဘ့ၣ်အုၣ်ဒီချံမ့ၢ်နီၤ, မ့ၢ်မ့ၢ်န့ၣ် ဒ်သိးပဟဲအိၣ်လၢထံကီၢ်ဝဲအံၤန့ၣ်နီၤ ပကဘၣ် ပာ်က့ထံကီၢ်ဝဲအံၤမ့ၢ်နီၤ, ဒ်သိးတၢ်သဘျ့တၢ်ခွဲးတၢ်ယာ်လၢပန့ၢ်ဘၣ်န့ၣ် ပတဘၣ်သူအီၤကမၣ်တဂ့ၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ လၢ Wednesday နီၤ စံးတၢ်န့ၣ်လၢအပူၤကွံာ် အဝဲန့ၣ် မုၢ် 3 နံၤမဟါကၢၣ်ဒၣ်ဝဲန့ၣ်နီၤ အဝဲန့ၣ် စံၣ်ညီၣ်ကွီၢ်ဝဲအံၤန့ၣ်နီၤ တဲဒၣ်လၢ 2 လါတီၢ်ပူၤဒၣ်ဝဲန့ၣ်နီၤ, 2 လါတီၢ်ပူၤဒၣ်ဝဲန့ၣ်နီၤ ပဒိၣ်ဒၣ်ဝဲန့ၣ် ဆှၢလီၤဝဲဒၣ်နီၤ immigration authorities နီၤ ဒ်သိး ICE သ့ၣ်တဖၣ် ဟဲလီၤဝဲဒၣ်လၢ Minnesota ပူၤန့ၣ် အဂၤ 3000 ညါ, အဂၤ 3000 ညါအါကတၢၢ်လီၤနီၤ. ဒီးအဝဲသ့ၣ်ဖီၣ်န့ၢ်ဝဲဒၣ်ပှၤဆံးအါလဲၣ်, ဖီၣ်န့ၢ်ဝဲဒၣ်ပှၤအဂၤန့ၣ် 30400 ညါ, 30400 န့ၣ်နီၤ မဟါကၢၣ်န့ၣ် ယသံကွၢ်ဒ့ခွါတဂၤလၢ ICE က့ၤဖီၣ်ဘၣ်အကျါတဂၤန့ၣ်နီၤ အဝဲတဲပျးပှၤ 30400 န့ၣ်နီၤ ပှၤလၢ ပာ်လၢ ခဲလၢာ်ခဲဆ့လီၤနီၤ, တမ့ၢ်ထဲ Spanish ဘၣ်နီၤ, ဒ်သိးပှၤလၢ ပာ်လၢထံကီၢ်ကိးဘ့ၣ်ဒဲဃၣ်ဃၣ်လီၤမ့ၢ်နီၤ, ပှၤလၢ ဟဲလၢ Africa သ့ၣ်မတၤသ့ၣ် ပာ်ဝဲဒၣ်ဒီဒူၣ်နီၤ. သုနၢ်ဟူယကလုၢ်လီၤမ့ၢ်ဧါ. အဝဲန့ၣ် သုမ့ၢ်နၢ်ဟူန့ၣ်ဝံၤလီၤ. ဘျီဒ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ပှၤန့ၣ် 30400 နီၤ, ဒီး ပတဲဒ်လဲၣ်နီၤ လၢလါ November အပူၤန့ၣ်နီၤ တၢ်လၢပဒိၣ်တမၤဘူးဝဲဒၣ်နီတဘျီဘၣ်န့ၣ် အဝဲသ့ၣ်မၤဝဲဒၣ်နီၤ. ခီပညီစံးတၢ်န့ၣ်နီၤ ပဒိၣ်လၢအဂၤတမၤဘူးဝဲဒၣ်ဘၣ်. နာ်က့ Donald Trump အပဒိၣ်ဝဲအံၤန့ၣ်နီၤ ဒ်သိးအဝဲသ့ၣ်န့ၣ်နီၤ ပညိၣ်ဝဲဒၣ်လၢပှၤလၢအဟဲအိၣ်ဝဲဒၣ်လၢကီၢ်အမဲရကၤဝဲအံၤလၢအ green card တအိၣ်ဒံးဘၣ်သ့ၣ်တဖၣ်နီၤ ဒီးကစံးကွၢ်က့ၤဝဲဒၣ်အီၤမ့ၢ်နီၤ. ဒီးတၢ်တခါဝဲအံၤန့ၣ်နီၤ စံၣ်ညီၣ်ကွီၢ်တဝဲန့ၣ် စံၣ်ညီၣ်ကွီၢ်တဝဲန့ၣ် ပတုာ်ဝဲဒၣ်အဝဲသ့ၣ်လံနီၤ. စံၣ်ညီၣ်ကွီၢ်တဝဲန့ၣ်နီၤ တဲဝဲဒၣ်လၢ အတဖိးသဲစးဘၣ်မ့ၢ်နီၤ တၢ်လၢအမၤဝဲန့ၣ် ဘၣ်မနုၤဃိလဲၣ်နီၤ တၢ်လၢပှၤဘၣ်ကီဘၣ်ခဲန့ၣ် အအိၣ်ဟဲဝဲဒၣ်လၢ ထံကီၢ်လၢဘၣ်တၢ်မၤအၢမၤနးအီၤနီၤ တၢ်လီၢ်တၢ်ကျဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်စုဆူၣ်ခီၣ်တကးမ့ၢ်ဂ့ၤ တၢ်ဆီၣ်ဘံၣ်ဆီၣ်ဘၢမ့ၢ်ဂ့ၤမ့ၢ်ဧါနီၤ. အဃိသတးန့ၣ်နီၤ တုၤမ့ၢ်ဟဲတုၤလၢကီၢ်အမဲရကၤဒ်အံၤလၢအဖိးသဲစးလီၤန့ၣ်နီၤ တၢ်တကြၢးမၤဝဲဒၣ်အီၤဒ်န့ၣ်ဒီးမၤပျံၤမၤဖုးဝဲဒၣ်အီၤဘၣ်နီၤ. အဃိသတးန့ၣ် စံၣ်ညီၣ်ကွီၢ်တဂၤအံၤန့ၣ်နီၤ ပတဲတၢ်လဲၣ်အမၤတၢ်န့ၣ်ဘၣ်လီၤမ့ၢ်နီၤ. အဃိသတးန့ၣ် မ်ကစၢ်ယွၤဆိၣ်ဂ့ၤစံၣ်ညီၣ်ကွီၢ်တဂၤအံၤနီၤ. အဃိသတးန့ၣ် လၢတၢ်အၢအကျါန့ၣ် တၢ်ဂ့ၢ်အိၣ်စ့ၢ်ကီးလီၤမ့ၢ်ဧါနီၤ. အဃိန့ၣ် စံၣ်ညီၣ်ကွီၢ်တဂၤအံၤဟီဒ်န့ၣ် အဝဲထံၣ်ဝဲဒၣ်ဒီးတီၤထီၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ Minnesota အပဒိၣ်နီၤ လိာ်ကွီၢ်ဝဲဒၣ် Donald Trump လၢ အဝဲန့ၣ်လိာ်ကွီၢ်စ့ၢ်ကီးဝဲဒၣ် Kristi Noem လၢအကဲဝဲဒၣ် အဝဲန့ၣ် ဘၣ်ဃးဝဲဒၣ်လၢ immigration အခိၣ်မံၤ သးပ့ၤနီၣ်အဝဲအ title တခါနီၤ. ဒီးလိာ်ကွီၢ်ဝဲဒၣ် တကးဒံးဘၣ်န့ၣ် ဃ့ထီၣ်ဝဲဒၣ်လၢ Donald Trump အပဒိၣ်တဝဲန့ၣ် ကပတုာ်ကွံာ်ဝဲဒၣ်တၢ်ဟဲလီၤဖီၣ်ပှၤလၢ Minnesota နီၤ. မ့မ့ၢ်တၢ်တခါန့ၣ်အီၤဒ်န့ၣ် စံၣ်ညီၣ်ကွီၢ်တဲဝဲဒၣ်လၢ ပတုာ်တသ့ဘၣ်နီၤ. ခီပညီစံးတၢ်န့ၣ် ICE သ့ၣ်တဖၣ်ကဟဲဝဲဒၣ်လီၤ ကမၤဝဲဒၣ်အမူဒါလီၤ ဒီးကဖီၣ်ဝဲဒၣ်ပှၤအၢပှၤသီသ့ၣ်တဖၣ်လီၤ. ဒီးကဖီၣ်ဝဲဒၣ်ပှၤလၢဟးအိၣ်ခူသူၣ်ခူလံာ်လၢအလံာ်လဲၢ်တအိၣ်လၢဟဲလၢအတဖိးကျဲသဲစးသ့ၣ်တဖၣ်ဘၣ်တဖၣ်လီၤ. ဘၣ်ဆၣ်ဒီး ဒီပုၢ်ဝဲၢ်လၢအအိၣ်ဟဲလၢဒဲကဝီၤ လၢဟဲလၢ ကျဲလၢအဘၣ်သ့ၣ်တဖၣ်န့ၣ် ပဘၣ်ပျံၤတၢ်အလီၢ်တအိၣ်ဘၣ်. စံၣ်ညီၣ်ကွီၢ်တဝဲန့ၣ် ပတုာ်ဝဲဒၣ်လၢ ဒ်သိးပှၤသုတဖီၣ်ပှၤဒီးမၤပျံၤမၤဖုးပှၤတဂ့ၤနီၤ. ဘၣ်ဆၣ်ဒီးခဲအံၤန့ၣ် ယထံၣ်ဝဲဒၣ်လၢ အဝဲန့ၣ် သုန့ၢ်ဘၣ်ဒံးဝဲဒၣ်လံာ်ဒ်နီၤ, သုန့ၢ်ဘၣ်ဝဲဒၣ်လံာ်လၢအဟဲလီၤဝဲဒၣ်လၢ ICE ဆှၢလီၤဝဲဒၣ်နီၤ, လၢအကိးဝဲဒၣ်သုလၢကလဲၤထံၣ်လိာ်အဝဲသ့ၣ်မတၤသ့ၣ်မ့ၢ်ဧါနီၤ. ဘၣ်ဆၣ်ဒီးသုမ့ၢ်န့ၢ်ဘၣ်လံာ်တခါန့ၣ်န့ၣ် တဘၣ်ပျံၤတၢ်ဖုးတၢ်တဂ့ၤ, ဒီးတဘၣ်လဲၤတဂ့ၤ, အဆိကတၢၢ်န့ၣ် ဃ့ဆိတၢ်ဟ့ၣ်ကူၣ်ဟ့ၣ်ဖး လၢပှၤတဝၢပှၤဘၣ်မူဘၣ်ဒါ ပှၤခိၣ်ပှၤနၢ်မ့ၢ်ဂ့ၤ ပှၤလၢသုသ့ၣ်ညါမ့ၢ်ဂ့ၤနီၤ, ဒီးအဝဲန့ၣ်ကစဲးလဲၤဝဲဒၣ်လၢ စံၣ်ညီၣ်အဝဲသ့ၣ်ကဟ့ၣ်ကူၣ်ဟ့ၣ်ဖးဝဲဒၣ်သုဒ်လဲၣ်နီၤ. ဘၣ်ဆၣ်ဒီး ဒ်စံၣ်ညီၣ်ကွီၢ်ဝဲအံၤန့ၣ် တြီတ့ၢ်လံဝဲအသိးန့ၣ်နီၤ ဘၣ်တၢ်ဖီၣ်ဝဲဒၣ်သုတသ့ဘၣ်အဃိန့ၣ်နီၤ ဒီပုၢ်ဝဲၢ်သ့ၣ်နီၤ သု green card မ့ၢ်တအိၣ်ဒံးဘၣ်န့ၣ် တဘၣ်ပျံၤတၢ်ဖုးတၢ်တဂ့ၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဘျၢလၢအဒီသဒၢဝဲဒၣ်သုလီၤ. Okay. Next time if you visit Chicago, please visit my family နီၤ. ယၤယမ့ၢ်ဟးန့ၣ် ယဟးလၢယကစၢ်ဘဲလီၤ, ယဟးအိၣ်ကိးပှၤတချုးသဒါကဲဆိဘၣ်မ့ၢ်နီၤ. ဒီးသုကျါအံၤ ပှၤမ့ၢ်လဲၤလၢသုဝ့ၢ်န့ၣ် သုဘၣ်ဟဲအိၣ်ကိးပှၤမ့ၢ်, ပအိၣ်တဂၤသမၢလၢပလဲၤသုဟံၣ်တဂၤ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  ပကါတအိၣ်တၢ်တအိၣ် ပလဲၤကဲ ပလဲၤတတုၤတဝါယံၤဘၣ်နီၤ. အဃိသတးန့ၣ် ပှၤမ့ၢ်ဟဲဟးလၢသုဝ့ၢ်န့ၣ် သုဘၣ်လဲၤအိၣ်ကိးပှၤမ့ၢ်နီၤ. သုတဲလၢဟဲလၢဟံၣ် ဟဲလၢဟံၣ်, သုအိၣ်အဂၤ 20 30 ပမ့ၢ်လဲၤတဂၤ အိၣ်တ့ၢ်လၢန့ၣ်တဂၤဘီန့ၣ် ပှၤကဆိကမိၣ်လၢ သုလဲၤအိၣ်ကိးပှၤတဂၤန့ၣ် သုတဟဲကိးပှၤနီၤ. ပ မ့ၢ်လဲၤဟးလၢသုဝ့ၢ်န့ၣ် သုဘၣ်ဟဲအိၣ်ကိးဖှိၣ်ဘၣ်နီၤ. ဘၣ်မနုၤဃိလဲၣ် ပအိၣ်တဂၤလီၤမး မ့ၢ်သုအိၣ်ဒီဒူၣ်ဒီးနီၤ. အဃိန့ၣ် doesn't make sense နီၤ. လၢခံန့ၣ် ယမ့ၢ်လဲၤဟးလၢတၢ်လီၢ်ဒီး သုမ့ၢ်အဲၣ်ဒိးထံၣ်ယၤန့ၣ် တဲနအိၣ်ဖဲလဲၣ် ယကဟဲအိၣ်ကိးနၤနီၤ. တဘၣ်တဲလၢဟဲအိၣ်ကိးယၤတဂ့ၤ, တမ့ၢ်လၢယတအဲၣ်ဒိးလဲၤအိၣ်ကိးဘၣ်နီၤ, ပလဲၤတဝးဘၣ်မးနီၤ, မ့ၢ်ဧါ, make sense. Sorry ယမၤလဲၣ်မတၤဒ်လဲၣ်. ပှၤလၢအိၣ်ဒီး Real ID ဖီၣ်ဝဲကသ့ဧါနီၤ. Real ID တဖီၣ်ဘၣ်, ခီပညီစံးတၢ်န့ၣ် နကဲဝဲဒၣ် citizen လီၤမ့ၢ်ဧါနီၤ. ယၤယတဟးကၠီၣ်ယ passport ဧါ မနုၤမတၤ citizen birth certificate ဘၣ်, ယဟးကၠီၣ်ဒၣ်ယ ID တဘ့ၣ်လီၤ. အဃိန့ၣ် ပထံၣ်လီၤမး ပှၤလၢအဝဲန့ၣ် အကဲ citizen န့ၣ် အတဖီၣ်ဝဲဒၣ်ဘၣ်န့ၣ် ပထံၣ်လီၤမးနီၤ. အဃိသတးန့ၣ် မ့ၢ်ဘၣ်ဆၣ်ဒီး case အိၣ်ဝဲဒၣ်တနီၤနီၤလၢ ဒ်သိး ပှၤတနီၤနီၤန့ၣ် ပှၤဆိကမိၣ်ကမၣ်လၢအကဲပှၤမၤကမၣ်တၢ် ဘၣ်သ့ၣ်အမံၤလီၤဂာ် မ့တမ့ၢ်အ address ဒ်သိးအတၢ်ဂ့ၢ်ကအိၣ်ဝဲဒၣ်တမံၤမံၤမးနီၤ. အကဲထီၣ်ဒုးအိၣ်လီၤမး တၢ်ပှၤလၢ ပှၤဂၤလၢအကကွဲၢ်ညါဒီးလၢအဝဲသ့ၣ်လူၤဆဲးကွၢ်ဝဲဒၣ်မ့ၢ်ဧါနီၤ. တၢ်ခါန့ၣ်ဒုးအကဲထီၣ်ဒုးအိၣ်လီၤနီၤ. I am your friend, but when I call you, you never respond because we are the same. ပကူမူခံနီၤ. ဒီပုၢ်ဝဲၢ် သုမ့ၢ်ကိး phone ဒီး ယဖီၣ်သုမ့ၢ်တချုးဒီးဝံသးစူၤနီၤ. တၢ်တဘျီတခီၣ်နကိး phone ဘၣ်လၢပမၤတၢ်ဆၢကတီၢ်နီၤ, ပလဲၤကျိးထံန့ၢ်ပှၤတၢ်လၢ တၢ်ဆါဟံၣ်ဧါ, မ့ၢ်ပလဲၤ home visit ဧါနီၤ, ပဖီၣ် phone တချုးယဘၣ်မ့ၢ်ဧါနီၤ. ဒီးအဝဲန့ၣ် ဟါခီသ့ၣ်ဖဲက့ၤဒီးဘၣ်ဖီမ့ၤဖီထံမၤတၢ်အိၣ်မးနီၤ. အဃိသတးန့ၣ် ဝံသးစူၤလီၤနီၤ. တမ့ၢ်လၢတအဲၣ်ဒိးတဲဒၣ်ဒီးသုဒုတမ့ၢ်ဘၣ်နီၤ. နာ်က့ နသ့ၣ်ညါလီၤ တၢ်အိၣ်မူလၢအမဲရကၤဒီး ပှၤတၢ်ဖံးတၢ်မၤအါကိးဂၤဒဲးလီၤမးနီၤ. အဃိသတးန့ၣ် ဝံသးစူၤနီၤ, တဲဒၣ်ဒီးသုမ့ၢ်တချုးဘၣ်ဒီး တဘၣ်ဆိကမိၣ်ကမၣ်လိာ်သးတဂ့ၤနီၤ. ICE အတၢ်အိၣ်သးမၤဒ်လဲၣ်နီၤ, ခဲအံၤဒုးဂၢၢ်လီၤဖးဒိၣ်နီၤ, မ့ၢ်ဘၣ်တဲန့ၣ် ဂၢၢ်လီၤဖးဒိၣ်. ဘၣ်မနုၤဃိလဲၣ်, တထံၣ်န့ၣ် Donald Trump ဆှၢလီၤဝဲဒၣ် border czar လၢအမ့ၢ်ဝဲဒၣ် Tom Homan, Tom Homan နီၤ, Tom Homan ဝဲအံၤန့ၣ်နီၤ, လၢ Obama အစိၤလံၤလံၤန့ၣ် အဝဲကဲခိၣ်နၢ်ဖးဒိၣ်တဂၤနီၤ. အဃိသတးန့ၣ် အဝဲမ့ၢ်ပှၤတဂၤလၢ ကဲခိၣ်ကဲနၢ်သ့, အဝဲဟဲလီၤဝဲန့ၣ်နီၤ, အဝဲတဲဒၣ်လၢ တမ့ၢ်လၢယကဟဲမၤအိၣ်မံၤအိၣ်သးဒီး တမ့ၢ်လၢ ယဟဲလီၤဝဲဒၣ်ဒ်သိးလၢ ယကမၤဒ်သိးလၢယမံၤသ့ၣ်မတၤသ့ၣ်ကလီၤလၢတၢ်ကစီၣ်သ့ၣ်ကန့ၣ်ဘၣ်နီၤ. ယဟဲဝဲဒၣ်လၢတၢ်ဂ့ၢ်ကီအိၣ်န့ၣ် ပကဘှါရှဲဒီး ပကဘှါရှဲဒၣ်ဒ်လဲၣ်နီၤ, လၢပကတဲသကိးတၢ်ဒီး Minnesota ခိၣ်နၢ် လီၢ်ကဝီၤခိၣ်နၢ်ဒီး တၢ်ဂ့ၢ်ကီအိၣ်ဒ်လဲၣ်ဒီး ပကဘၣ်ဘှါရှဲဒၣ်ဒ်လဲၣ်ဒီး အဝဲသ့ၣ်တဲဒၣ်နီၤ, ပတအဲၣ်ဒိး စံၣ်လီၤလၢကျဲမုၢ်ခိၣ်ဒီးဟးဖီၣ်ပှၤကိးဂၤဒဲးကန့ၣ်ဘၣ်. ဘၣ်ဆၣ်ဒီးပအဲၣ်ဒိးဖီၣ်ဝဲဒၣ်ပှၤလၢအအၢအသီ ဒီးပှၤလၢအဟဲအိၣ်ခူသူၣ်လံလၢအတဖိးသဲစးအဃိသတးန့ၣ် နမ့ၢ်ပျဲနုာ်လီၤပှၤလၢဃိာ်ပူၤ ဒီးနမ့ၢ်မၤစၢၤပှၤလၢဖီၣ်ပှၤသ့ၣ်တဖၣ်အီၤဒ်န့ၣ် တလိၣ်လၢပပျၢ်လီၤဝဲဒၣ် ICE ဒီဒူၣ်ဒီထၢလၢကျဲမုၢ်ခိၣ်ဘၣ်နီၤ. အဃိသတးန့ၣ် ယကနၣ်ဝဲတဲအါန့ၣ်လိၤညါလီၤမးနီၤ. အဃိန့ၣ် what do you think မ့ၢ်ဧါနီၤ, what do you think နီၤ, သုကဘၣ်အိၣ်မူလၢအဂ့ၤနီၤ, မၤကမၣ်တၢ်သိၣ်တၢ်သီတၢ်ဘျၢတဂ့ၤနီၤ, နဟးအီသံးအီမ့ၤဧါနီၤ, အဝဲန့ၣ် ဃုတၢ်ဘျၣ်တၢ် တမ့ၢ်လၢယတဲပှၤကညီနီတဂၤဘၣ်မးနီၤ, နာ်က့တၢ်လၢအကဲထီၣ်သ့မးနီၤ, ဃုတၢ်ဘျၣ်တၢ်မ့ၢ်ဂ့ၤ, လၢဟံၣ်ပူၤဃီပူၤတၢ်စုဆူၣ်ခီၣ်တကးမ့ၢ်ဂ့ၤ, တၢ်ဒ်န့ၣ်အဃိဒီး ပှၤမ့ၢ်ဖီၣ်သုဒီး မ့ၢ်ထီၣ်လၢတၢ်မဲာ်ညါအီၤဒ်န့ၣ် I don't know, okay နီၤ. သုမ့ၢ်မၤကမၣ်တၢ်သိၣ်တၢ်သီတၢ်ဘျၢအီၤဒ်န့ၣ် ပသးကညီၤသုအလီၢ်အိၣ်ဒံးဧါ. တဲတဘၣ်လၢၤဘၣ်နီၤ တၢ်ခါန့ၣ် လၢအဂၤမး တၢ်သံကွၢ်လၢအဂၤအိၣ်ဧါနီၤ. အီ ဒ့မုၣ်တဟါညါအံၤန့ၣ် ပတဲဘၣ်ဃးဝဲဒၣ်လၢ federal judge မးနီၤ, စံးတၢ်န့ၣ် စံၣ်ညီၣ်ကွီၢ်ဒၣ်ဝဲန့ၣ် ပတုာ်ဝဲဒၣ် ICE သ့ၣ်တဖၣ်လၢ ဟ့ၣ်လီၤဝဲဒၣ်တၢ်ကလုၢ်လၢအတဘၣ်ဖီၣ်ဝဲဒၣ်ဘၣ်ကီဘၣ်ခဲလၢ အတအိၣ်ဒီး green card သ့ၣ်တဖၣ်တဂ့ၤမးနီၤ. အဃိန့ၣ် မ့မ့ၢ်ဒၣ်လၢကီၢ်စဲၣ်တနီၤဒ်န့ၣ် တသ့ၣ်ညါဘၣ်နီၤ, ကီၢ်စဲၣ်အဂၤသ့ၣ်တဖၣ်ဒ်န့ၣ် တၢ်သဘံၣ်သဘုၣ်တအိၣ်ဒ်သိးလၢ Minnesota ဘၣ်မးနီၤ. Minnesota အီၤဒ်န့ၣ် တၢ်ဂ့ၢ်အါမံၤမးနီၤ, ပာ်ဃုာ်စ့ၢ်ကီးဝဲဒၣ်လၢ Minnesota ပဒိၣ်ဒီး Donald Trump န့ၣ် အဝဲသ့ၣ်အတၢ်တတဲာ်လိာ်သးဘၣ်နီၤ, အတတဲာ်လိာ်သးဘၣ် အတဲဆါလိာ်သးနီၤ, ခံခီယာ်ပာ်နီၤ, ဘျီပဝဲပအိၣ်လၢတၢ်ပၢၢ်ဆၢန့ၣ် ပဘၣ်တူၢ်ဘၣ်တၢ်အါမးနီၤ. ဒီးခံမံၤတမံၤအီၤဒ်န့ၣ် Minnesota ကီၢ်စဲၣ်ဝဲအံၤန့ၣ် ထိၣ်သတြီၤဒီးကီၢ်စဲၣ် တၢ်လံၣ်တၢ်လီတၢ်ကဘျံးကဘျၣ်န့ၣ် အိၣ်အါကတၢၢ်လီၤ. ဆိကမိၣ်စၢ်ဝဲ ပှၤလံၣ်အီၣ်ညါပဒိၣ်အစ့ခွံကဘီညါနီၤ, ခွံကဘီညါနီၤ, တမ့ၢ်ခွံကလီၢ်ဘၣ်, dollar ခွံကဘီညါန့ၣ်, dollar ခွံကဘီညါန့ၣ် နလုၢ်အီၣ်ဝဲဒၣ် Minnesota ကီၢ်စဲၣ်န့ၢ်ဝဲဒၣ် ဖးအါညါ. အဃိန့ၣ် ပှၤတဒူၣ်တထၢလီၤန့ၣ် လံၣ်အီၣ်ပဒိၣ်အစ့တဘၢဘၢညါဒီး Donald Trump ပှ့ၤထီၣ်ဝဲဒၣ်ကဲဃဲးလီၤမ့ၢ်ဧါနီၤ. ဘၣ်ဆၣ်ဒီးပှၤလၢတၢ်ဖီခိၣ်အံၤမ့ၢ်ဧါနီၤ, ပှၤလၢတၢ်ဖီခိၣ် တမ့ၢ်အသ့ၣ်ညါဒၣ်ကၠီၤသူကၠီၤဝါ, နတဲလီၤပှၤဘၣ်ကီဘၣ်ခဲဟဲအိၣ်လၢ Minnesota သ့ၣ်တဖၣ် လုၢ်အီၤပဒိၣ်စ့ဒီး ပှၤဆိကမိၣ်ဃုာ်ဒီးပဝဲကိးဂၤဒဲးလီၤမ့ၢ်ဧါနီၤ. အဃိန့ၣ်မ့ၢ်နီၤ, အဃိန့ၣ် ယအဲၣ်ဒိးစံးတၢ်န့ၣ် ပဝဲ Minnesota ဖိသ့ၣ်တဖၣ်န့ၣ် ပဘၣ်တူၢ်ဘၣ်တၢ်အါမ့ၢ်နီၤ, ခီဖျိလၢတၢ်အိၣ်သးကလုာ်ကလုာ်ဒၣ်ဝဲ, ဘၣ်ဆၣ်ဒီးဒီပုၢ်ဝဲၢ်နီၤ, ပမ့ၢ်ကွၢ်လၢအဂ့ၤတကပၤနီၤ, ဆိကမိၣ်လၢအဂ့ၤတကပၤနီၤ, ခဲခဲအံၤန့ၣ်ဒီး နစံၣ်လီၤလၢကျဲမုၢ်ခိၣ်န့ၣ်နီၤ, ကါစှၤလီၤဖးဒိၣ်ညါနီၤ, တၢ်ဟုၣ်တၢ်ဘျးသ့ၣ် ပှၤလၢအဘူၣ်တၢ်ဒူတၢ်သ့ၣ်တဖၣ်န့ၣ် လီၤမၢ်ကၠီနီၤ, ပှၤသ့ၣ်တဖၣ်န့ၣ် ဟးဟုၣ်တၢ်ဒူတၢ်တဘူၣ်လၢၤဘၣ်မ့ၢ်ဧါ. မ့တမ့ၢ်လဲၣ် ဒီပုၢ်ဝဲၢ် သုအိၣ်ညီနုၢ်လၢတၢ်လီၢ်တၢ်ကျဲလၢ ပှၤဃုာ်ကါ ပှၤမၤဟးဂီၤကါ မနုၤမတၤလီၤန့ၣ် တၢ်ဘှ့ၣ်လီၤဖးဒိၣ်ညါမ့ၢ်ဧါ, မ့ၢ်မ့ၢ်ဧါနီၤ. အဃိသတးန့ၣ် အဂၤတမံၤန့ၣ် မ့ၢ်စ့ၢ်ကီးဒၣ် တၢ်ဒုးပၢၢ်ထီၣ်ပှၤနီၤ. ဘၣ်မနုၤဃိလဲၣ်နီၤ, ပအိၣ်မံစိၤမံခ့မံသပ့ၤ ပဟဲတုၤလၢထံကီၢ်ဝဲအံၤဒီး အါနီၤ, ပန့ၢ်အီၤဘၣ် food stamp ပန့ၢ်အီၤဘၣ် Medicaid ပန့ၢ်ဘၣ်တၢ်မၤစၢၤနီၤ. ဘျီဒ်န့ၣ်နီၤ, ပတဆိကမိၣ်ဝဲဒၣ်လၢပကဘၣ်ဂဲၤဆၢထၢၣ်လၢပခီၣ် ပကဘၣ်ဂုာ်ဘၣ်နီၤ. ပ green card ဒဲလၢာ်လံ ပတခဲဘၣ်မ့ၢ်ဧါနီၤ. မ့တမ့ၢ်လဲၣ် ပှၤ green card ဒဲလၢာ်လံ ပှၤတခဲဘၣ်နီၤ. ပှၤနီၢ်ဟဲအိၣ်ဖးယံာ်လံ ယတတီတၢ် citizen နာ်က့ တလိၣ်ဘၣ်မ့ၢ်ဧါ. ဘၣ်ဆၣ်ဒီးတၢ်ဝဲအံၤန့ၣ်မ့ၢ်ဒၣ် wake up call နီၤ. ခီပညီစံးတၢ်န့ၣ် ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပကဘၣ်ပလီၢ်သးထီဘိန့ၣ် ပဘၣ်ကၠီၣ်မဲာ်ကၠီၣ်နါ လီၤဆီဒၣ်တၢ်ကီၢ်အမဲရကၤဝဲ 4 နံၣ်တဘျီန့ၣ် ကီၢ်ခိၣ်ဆီတလဲတဂၤမ့ၢ်ဧါ, 4 နံၣ်တဘျီန့ၣ် တၢ်ဆီတလဲအိၣ်ထီၣ်ဝဲဒၣ်လၢထံရူၢ်ကီၢ်သဲးလၢပှၤဂ့ၢ်ဝီခဲလၢာ်ခဲဆ့လီၤ. အဃိသတးန့ၣ် နမ့ၢ်တကၠီၣ်မဲာ်ကၠီၣ်နါဘၣ်ဒီး နမ့ၢ်အိၣ်မံစိၤမံခ့မံသပ့ၤဒီး တၢ်မ့ၢ်ဟဲဘၣ်လၢနချၢမးန့ၣ်နီၤ နကပျံၤတၢ်ဖုးတၢ်လီၤနီၤ. အဃိန့ၣ်လၢကီၢ်အမဲရကၤဝဲအံၤန့ၣ် ထီဘိန့ၣ် နဘၣ်ကၠီၣ်မဲာ်ကၠီၣ်နါနီၤ. တၢ်ဝဲအံၤန့ၣ်မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်ပှၤနီၤ. ပအိၣ်လၢအမဲရကၤဝဲအံၤ ပဒိးသန့ၤသးထီဘိလၢပဒိးတၢ်မၤစၢၤတသ့ဘၣ်. ဘၣ်မနုၤဃိလဲၣ် ပတသ့ၣ်ညါ ခဲမုၢ်ဆ့ၣ် ခဲတဆ့ၣ် Donald Trump မ့ၢ်စံၣ်လီၤ ကီၢ်ခိၣ်မ့ၢ်ထီၣ်အသီတဂၤမ့ၢ်တဲဒၣ်လၢပတဒုးအီၤလၢ food stamp ဘၣ် နကမၤဒ်လဲၣ်မ့ၢ်ဧါ, ပတ့တဘၣ်ဘၣ်. ကဲ ကီၢ်ခိၣ် 4 နံၣ်တဘျီ 4 နံၣ်တဘျီဆီလဲတဂၤန့ၣ် အ policy ဒၣ်ဝဲန့ၣ် တဂၤတမံၤတဂၤတမျိုးလီၤ. ကဲ ကီၢ်ခိၣ်ဟဲထီၣ်လၢဆူညါဆူညါတဂၤမ့ၢ်တဲကဒီးဝဲဒၣ်လၢ ဟ့ ပှၤလၢအ green card တအိၣ်ဒံးသ့ၣ်တဖၣ်မ့ၢ်ဂ့ၤ, ပှၤလၢအ green card အိၣ်ဖးယံာ်လံအတကဲ citizen သ့ၣ်တဖၣ်န့ၣ် ပတဒုးကဲလၢ citizen ဘၣ် သုကမၤဒ်လဲၣ် မ့ၢ်ဧါ. အဃိန့ၣ် ယအဲၣ်ဒိးစံးတၢ်န့ၣ်နီၤ, နအိၣ်န့ၣ် နဘၣ်ကတဲာ်ကတီၤနသးထီဘိလီၤ. တဘၣ်အိၣ်မံစိၤမံခ့မံသပ့ၤတဂ့ၤနီၤ, တဘၣ်အိၣ်လၢကွၢ်လၢမုာ်သူၣ်မုာ်သးတဂ့ၤ. တၢ်လၢပကဲပှၤကညီတဒုးန့ၣ်နီၤ, ပလူၤပလာ်န့ၣ်နီၤ, မ့ၢ်ဘၣ်တဲန့ၣ် အဂ့ၤတမံၤက့နီၤ, ပအိၣ်တၢ်အ့ၣ်အ့ၣ်ဆ့ဆ့လီၤမ့ၢ်နီၤ, ပတကိၢ်တဂီၤက့ၤဆိတၢ်ဘၣ်. အဂ့ၤတမံၤလီၤမ့ၢ်ဧါနီၤ, တၢ်ကိၢ်တၢ်ဂီၤတအိၣ်ဘၣ်နီၤ, အီၣ်ဘၣ်တနံၤဂီၤတနံၤဂီၤန့ၣ် သူၣ်မံသးမံလံနီၤ, it's a good thing လီၤ. ဘၣ်ဆၣ်ဒီးလၢအဂၤတပၤအီၤဒ်န့ၣ် နဘၣ်ကိၢ်တၢ်ဂီၤတၢ်တစဲးတမှဲၤက့, နမ့ၢ်တကိၢ်တၢ်ဂီၤတၢ်ဘၣ်န့ၣ် ဘၣ်မနုၤဃိလဲၣ်, နတကတီၤစ့ၢ်ကီးနသးဘၣ်မ့ၢ်ဧါ, နတ prepare စ့ၢ်ကီးဘၣ်. ခဲအံၤဒ်န့ၣ် နဟဲအိၣ်အမဲရကၤဖးယံာ်လံ နတဲကလီၤအတဘၣ်ဘၣ်နီၤ, တၢခံသၢ နကဲ citizen လံဒၣ်လဲာ် နဘၣ်ပျံၤဒ် ICE လၢမနုၤဃိလဲၣ်, ခီဖျိနတဲကလီၤတဘၣ်ဘၣ်အဃိမ့ၢ်ဧါနီၤ. အဃိန့ၣ်ဒီပုၢ်ဝဲၢ်, လၢနဟဲလၢအမဲရကၤဝဲအံၤန့ၣ် နမ့မ့ၢ်ပှၤလၢ အအိၣ်ဆူၣ်အိၣ်ချ့ သူၣ်စၢ်သးဘီၣ်ဖံးသ့မၤသ့န့ၣ် တၢ်လၢနကဘၣ်မၤန့ၣ် တၢတမံၤမၤလိကလၤဝါကျိာ် ကိးထဲလဲၣ်ထဲလဲၣ်မၤလိနီၤ, no excuse နီၤ, တဘၣ်တဲလၢ ယမၤတမုာ် ယလဲၤမၤတၢ်ယံာ်မၤတၢ်ထီ ဒီပုၢ်ဝဲၢ်, ယဟဲတုၤသီခါနာ်က့သ့ၣ်နီၤ ယမၤဒၣ်က့, ယအိၣ်ဖျဲၣ်လီၤဖိက့, ယလဲၤထီၣ်ကၠိက့, ယမ့ၢ်တဲဘၣ်ဖုလၢ ယဖိအိၣ်လံ, ယမၤတမုာ်လၢၤဘၣ်ဧါ ပကအိၣ်တ့ၢ်လၢၤဘၣ်လီၤခံလီၤမ့ၢ်ဧါ. အဃိသတးန့ၣ်နီၤ တၢ်အဆိကတၢၢ်န့ၣ် မၤလိကလၤဝါကျိာ်နီၤ, ခံမံၤတမံၤန့ၣ် ဖံးတၢ်မၤတၢ် ဆၢထၢၣ်လၢကစၢ်ခီၣ်, တဘၣ်ဆိကမိၣ်လၢပဒိၣ်ကဒုးအီၣ်ယၤဒ် အကဒုးအီၣ်နၤဆံးယံာ်လဲၣ်, မ့ၢ်ဧါ, 4 နံၣ်တဘျီကီၢ်ခိၣ်ဆီတလဲတဂၤ, ကီၢ်ခိၣ်မ့ၢ်ထီၣ်တဂၤလၢမ့ၢ်တဲဒၣ်လၢယကပဲာ်ကွံာ် food stamp မနုၤမတၤခဲလၢာ်န့ၣ် နကမၤဒ်လဲၣ် မ့ၢ်ဧါ. အဃိန့ၣ် တဘၣ်ဒိးသန့ၤနသးလၢပဒိၣ်ပပှၢ်တဂ့ၤ, ဒိးသန့ၤသးလၢနကစၢ်, ဒိးသန့ၤသးလၢတၢ်သ့တၢ်ဘၣ် တၢ်ခွဲးတၢ်ယာ်လၢပှၤဟ့ၣ်လီၤနၤ, သူၣ်ထီၣ်နသး မ့ၢ်ဧါနီၤ. ဟဲအိၣ်ဖဲအံၤန့ၣ်နီၤ ပဝဲလၢပဟဲလၢဘၣ်ကီဘၣ်ခဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်အဂ့ၤဒိၣ်န့ၢ်ပှၤကိးဂၤဒဲးလီၤ. နဟဲတုၤတဘျီဃီန့ၣ် တနံၣ်ဝံၤန့ၣ် နန့ၢ် green card, ပှၤဂၤတမ့ၢ်ကါန့ၣ်ဘၣ် ဒီပုၢ်ဝဲၢ်, ပှၤဟဲလၢ visa ဂုၤအဂၤသ့ၣ်န့ၣ် အဝဲသ့ၣ်တီထီၣ်တၢ်ဃ့အိၣ်ကဒု asylum, asylum န့ၣ် အိၣ်ဖဲအနံၣ် 10 20 ဒၣ်လဲာ်န့ၣ် green card တန့ၢ်ဘၣ်. အဃိသတးန့ၣ် ပှၤအိၣ်ဟဲလၢဘၣ်ကီဘၣ်ခဲသ့ၣ်တဖၣ်နီၤ ဟဲတုၤဘျီဃီ green card န့ၣ်, green card န့ၣ်မ့ၢ်ဝံၤ 5 နံၣ်န့ၣ် မနုၤလဲၣ်, နအိၣ်ဖဲပှဲၤထီၣ် 5 နံၣ်န့ၣ် နတီထီၣ် citizen န့ၣ်လီၤမ့ၢ်ဧါ. တတီထီၣ်ဘၣ်နီၤ, ကအိၣ်ခိးကဒီးလၢကသံၣ်သရၣ် sign, ဒီးနသးစၢ်လီၤ နဖးလံာ်ဖးလဲၢ်ဘၣ်လီၤ ကျဲးစၢးလီၤ ဖဲန့ၣ် 3 နံၣ် 4 နံၣ် 5 နံၣ်န့ၣ် တၢ်နလဲၤမးပှၤသံကွၢ်နၤ တၢ်သံကွၢ်ဖျၢၣ် 10 ဘျဲၣ်လီၤဒီး နမၤကဘၣ်လီၤမ့ၢ်ဧါ, တမၤဘၣ် တမၤဘၣ်နီၤ, ကအဲၣ်ဒိးမၤလၢ doctor စဲလဲလဲလီၤ. ဒီပုၢ်ဝဲၢ် ဘၣ်ကီဘၣ်ခဲဒ်သိးပဝဲသ့ၣ်တဖၣ်န့ၣ် ပတီထီၣ် citizen အညီန့ၢ်ပှၤကိးဂၤဒဲး, ယထံၣ်ဘူး ယသကိးသ့ၣ်တဖၣ်နီၤ, အဝဲသ့ၣ်ဟဲအိၣ်လၢ Spanish အကဲ Spanish အိၣ်လၢထံကီၢ်လၢအဝဲန့ၣ်အဂုၤအဂၤသ့ၣ်တဖၣ်ဟဲ, အမိၢ်အပၢ်ဟဲ, အဝဲသ့ၣ်ဟဲလၢအဖိသၣ်လံၤနာ်က့ ပှၤတဟ့ၣ်အီၤ green card ပှၤတဟ့ၣ်အီၤတၢ်နီတမံၤဘၣ်. ဟံးအဝၤလံမး ဟံးအဝၤလၢ citizen ဒၣ်လဲာ်န့ၣ် တီထီၣ် citizen တန့ၢ်ဘၣ်. တီထီၣ်တဘျီတဘျီန့ၣ် ကဘၣ်ဟ့ၣ် lawyer 12000, 12000, နဆိကမိၣ်စၢ်ကွၢ်, လဲၤမၤသီထီၣ်ဝဲဒၣ် driver license တဘျီဘျီန့ၣ် ဘၣ်ဟ့ၣ်ဝဲဒၣ်လၢအမၢအမၢ, နဆိကမိၣ်စၢ်ကွၢ်. အဃိန့ၣ် တၢ်ခွဲးတၢ်ယာ်န့ၣ် ကစၢ်ယွၤဆိၣ်ဂ့ၤပှၤဒိၣ်န့ၢ်ပှၤကိးဂၤဒဲး ဘၣ်ဆၣ်ဒီးပတပာ်ကဲဘၣ်, ပတပာ်ကဲဘၣ်အဃိန့ၣ် တၢ်ပြူထီၣ်ဝဲဒၣ်မ့ၢ်ဧါ, တၢ်ပြူထီၣ်မးန့ၣ် အိ ပှၤကိးဂၤဒဲးဖုးသံပျီသံ, ယကမၤ citizen လီၤ, အ့ ယဘၣ်မၤ green card လီၤ, အ့ မ့ၢ်ယဘၣ်တီထီၣ်ယ passport လီၤ, အ့ မ့ၢ်ယဘၣ်တဲလိာ်သးကလၤဝါလီၤ. အဃိသတးန့ၣ် လၢနဟဲတုၤတဘျီဃီန့ၣ် နဘၣ်မၤဘၣ်စၢၤလံတၢ်တဒူၣ်အံၤန့ၣ်. ဘၣ်ဆၣ်ဒီးဒီပုၢ်ဝဲၢ် ယတဲသုခဲအံၤန့ၣ် တစဲးခံဒံးဘၣ်, တစဲးခံဒံးဘၣ်. တၢ်လၢနမ့ၢ်အဲၣ်ဒိးမၤလိန့ၣ် တစဲးခံနီတဘျီဘၣ်, နစးထီၣ်ခဲအံၤသ့, တဘၣ်ဆိကမိၣ်လၢ တၢ်ယဟဲအိၣ်ဖးယံာ်လံ တဲကလၤဝါတဘၣ်လၢၤ တဲတမုာ်လၢၤနီၤ, တဘၣ်မၤကန့ၣ်တဂ့ၤနီၤ. ကစၢ်ယွၤဟ့ၣ်ပဝဲဘၣ်ကီဘၣ်ခဲသ့ၣ်တဖၣ် တၢ်ခွဲးတၢ်ယာ်ဂ့ၤဒိၣ်န့ၢ်အါန့ၢ်ဒံးပှၤခဲလၢာ်, ဘၣ်ဆၣ်ဒီးပတပာ်ကဲဘၣ်, ပတပာ်ကဲဘၣ်အဃိန့ၣ်နီၤ, ခဲခဲအံၤန့ၣ် လီၤဂာ်ဒ်သိးတၢ်စံၣ်ညီၣ်ဘၣ်ပှၤနီၤ, တမ့ၢ်လၢယတဲ ယဆၢလၢတၢ်ဝဲအံၤကဲထီၣ်ဘၣ်, ဘၣ်ဆၣ်ဒီးတၢ်ဝဲအံၤန့ၣ် ဒုးပၢၢ်ထီၣ်ပှၤမ့ၢ်ဧါ, အိ ပကဘၣ်ပာ်ကဲဝဲဒၣ်နီၤ, ပ green card န့ၣ် မ့ၢ်အဒဲလၢာ်လံဧါ တလၢာ်ဒံးဘၣ်ဧါနီၤ, ပကဘၣ်ဆဲးကွၢ်ဝဲဒၣ်နီၤ, ပဟဲအိၣ်လၢဖဲန့ၣ် ပဘၣ်ပာ်ကဲတၢ်သိၣ်တၢ်သီတၢ်ဘျၢနီၤ, ပကဘၣ်မၤလိသးလၢဆၢထၢၣ်လၢကစၢ်ခီနီၤ မ့ၢ်ဧါ. အဝဲန့ၣ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤလီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ယဆၢမုၢ်လၢ်လၢသုထံၣ်ဝဲဒၣ်မ့ၢ်နီၤ. အဝဲန့ၣ် Victoria Paul, if you gonna travel, you will need passport. If you don't, you fine နီၤ. နမ့ၢ်ကဲ citizen န့ၣ် တဘၣ်နီတမံၤဘၣ်နီၤ. Okay, some of them either become illegal, then pay some money to renew their document လီၤဘှံး အမ့ၢ်နီၤ. မ့ၢ်တၢ်ခဲလၢာ်န့ၣ် လိၣ်ဒၣ်လၢတၢ်ကျဲးစၢး, တၢ်ခဲလၢာ်န့ၣ် လိၣ်ဒၣ်လၢနီၢ်ကစၢ်တဂၤတၢ်တူၢ်ခီၣ်ပာ်သးလီၤနီၤ. ပဟဲအိၣ်ထံကီၢ်ဝဲအံၤန့ၣ် တဘၣ်ဟဲလၢတၢ်ဆိကမိၣ်လၢအါ ယဟဲပဒိၣ်ကမၤစၢၤယၤဆံးအါလဲၣ်တဂ့ၤ. Okay, ဟဲအိၣ်န့ၣ်ဆိကမိၣ်လၢ ယဟဲလၢထံကီၢ်ဝဲအံၤန့ၣ် တၢ်ခွဲးတၢ်ယာ်လၢယဂီၢ်အိၣ်မနုၤလဲၣ်, ယကဟံးန့ၢ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် okay, ယကမၤသ့ထီၣ်ယသး, ယကမၤကျၢၤထီၣ်ယသး, ဒီးယတလိၣ်ပျံၤပှၤဂၤဘၣ် မ့ၢ်ဧါနီၤ. အဃိသတးန့ၣ် နကွၢ်စၢ်ဝဲလီၤဆီလီၤ. ပှၤလၢအသ့ကလၤဝါကျိာ်န့ၣ် အတဘၣ်ပျံၤက့ၤဆိရၣ်ဘၣ် မ့ၢ်ဧါ. ဘၣ်မနုၤဃိလဲၣ် အစံၣ်လီၤတၢ်ချၢအတဲကလၤဝါဘၣ် မ့ၢ်ဧါ. အဃိန့ၣ် ICE မ့ၢ်သံကွၢ်အီၤ န ID အိၣ်ဧါ, နကဲ citizen ဧါ, မနုၤမတၤစံးဆၢဘၣ် မ့ၢ်ဧါ. အဃိန့ၣ် လီၤစၢ်ဖဲန့ၣ်ဒီတဝာ်လံ. အဃိန့ၣ် အါစုအါဘျီန့ၣ် တၢ်ပျံၤတၢ်ဖုးန့ၣ် အဘၣ်ပှၤဒိၣ်န့ၢ်ဒံးပှၤဂၤ ခီဖျိလၢမနုၤလဲၣ်, ခီဖျိစ့ၢ်ကီးလၢပနီၢ်ကစၢ်ဒၣ်ဝဲ တကတဲာ်ကတီၤပာ်သးဘၣ်နီၤ. ပဟဲအိၣ်ထံကီၢ်ဝဲအံၤ အနံၣ်ပှဲၤဆံလဲၣ်, ပဒိၣ်အတၢ်သိၣ်တၢ်သီတၢ်ဘျၢသ့ၣ်န့ၣ် ပှၤတသ့ၣ်ညါဝဲဒၣ်အိၣ်ဒီဒူၣ်ဒံး မ့ၢ်ဧါနီၤ, အိၣ်ဒီဒူၣ်ဒံး. တနီၤန့ၣ် တပာ်ကဲဘၣ်နီၤ, ဟံၣ်ဖိဃီဖိတၢ်စုဆူၣ်ခီၣ်တကး တၢ်သဘံၣ်သဘုၣ်နီၤ, အီသံးနီၣ်ကါနီၤ, မၤကမၣ်တၢ်သိၣ်တၢ်သီတၢ်ဘျၢနီၤ, နုာ်လီၤဟးထီၣ် နုာ်လီၤဟးထီၣ်တခဲဘၣ် အိၣ်ဒီဒူၣ်လီၤ. ဒီပုၢ်ဝဲၢ် တမ့ၢ်ပတဲဆါလိာ်သးဘၣ်, ပမ့ၢ်ဒၣ်ပတဲလိာ်သးဒ်သိးလၢ ပပှၤတဝၢတဝဲန့ၣ် ကဂ့ၤဝဲဒၣ် မ့ၢ်ဧါနီၤ. ဘၣ်မနုၤဃိလဲၣ် ပှၤကွၢ်ပှၤ ပှၤကွၢ်ပှၤနီၤ, ဘၣ်ကီဘၣ်ခဲဖိမ့ၢ်မၤကမၣ်တၢ်တဂၤန့ၣ် ဘၣ်ဒိပှၤကိးဂၤဒဲးလီၤ မ့ၢ်ဧါ. နထံၣ်လီၤမ့ၢ်ဧါ တၢ်ကစီၣ်တဘျီခီ ပှၤကွဲးဒၣ်တၢ်ကစီၣ်လၢ refugee from Burma မၤသံပှၤ, refugee from Burma ခးသံအ family ဧါ, refugee from Burma အဝဲန့ၣ်အတဲာ်သံပှၤညီ, ဘၣ်မနုၤဃိလဲၣ် ပှၤမ့ၢ်ကိးထီၣ်ကန့ၣ်အီၤဒ်န့ၣ် ဘၣ်ဒိပှၤတဝၢခဲလၢာ်လီၤမ့ၢ်ဧါနီၤ. အဃိန့ၣ် တမ့ၢ်လၢပှၤမၤကမၣ်တၢ်တဂၤအဃိန့ၣ် ပူၤပခိၣ်ဘၣ်နီၤ, ပှၤမ့ၢ်မၤကမၣ်တၢ်လၢပပှၤတဝၢပူၤန့ၣ် ပမ့ၢ်ဘၣ်ဒိဝဲဒၣ်ကိးဂၤဒဲးလီၤ. ခဲအံၤနထံၣ်ဝဲဒၣ် Minnesota တဝဲန့ၣ် ပှၤတဝၢတဒူၣ်တဝဲလံၣ်အီၣ်လီအီၣ်ပဒိၣ်အစ့အဃိန့ၣ် ပဝဲသ့ၣ်တဖၣ်လၢပတပာ်ဃုာ်ဒၣ်လဲာ်န့ၣ် ပဟဲလၢဘၣ်ကီဘၣ်ခဲအဃိန့ၣ် ပှၤအဂၤလၢတသ့ၣ်ညါလီၤတံၢ်လီၤဆဲးတၢ်ဂ့ၢ်တၢ်ကျိၤတဝဲန့ၣ် ထံၣ်ပှၤဒ်လဲၣ်, ဟၢ ပှၤဘၣ်ကီဘၣ်ခဲဆဲအံၤ နသုလီၤအမၤမတၤဒ်လဲၣ်, ဟဲအိၣ်လၢထံကီၢ်ဝဲအံၤလံၣ်အီၣ်လီအီၣ်ဂ့ၤပဒိၣ်စ့, ဟဲအိၣ်လၢထံကီၢ်ဝဲအံၤ မိၣ်သးအီၣ် food stamp လီၤ, မိၣ်သးဒိတန့ၢ်သးလၢပဒိၣ်လီၤ, ပှၤထံၣ်က့ၤပှၤကန့ၣ်မ့ၢ်ဧါ. အဃိသတးန့ၣ်နီၤ အရ့ဒိၣ်နီၤ ပဟဲအိၣ်လၢပှၤထံပှၤကီၢ်ဝဲအံၤန့ၣ်နီၤ ပတဘၣ်မ့ၢ်ပှၤတဂၤဟဲဝဲန့ၣ်န့ၣ် ယၤန့ၣ် ယဘၣ်န့ၢ်ဘၣ်တၢ်ဝဲအံၤဝဲအံၤဝဲအံၤ, နတဘၣ်န့ၢ်ဘၣ်တၢ်နီတမံၤဘၣ်. အမဲရကၤပဒိၣ်တဝဲန့ၣ် အဒ့ၣ်ကမၣ်တအိၣ်ဒီးပှၤနီတမံၤဘၣ်. အတူၢ်လိာ်ပှၤလၢအထံကီၢ်န့ၣ် အါလံ. အဃိန့ၣ် ပဘၣ်နၢ်ပၢၢ်ဝဲဒၣ်, okay. အဝဲန့ၣ် တၢ်လၢပမၤသ့အလီၢ်န့ၣ် ပကစၢ်ဘၣ်မၤလီၤ. ပဘၣ်မၤလိကလၤဝါလီၤ. ပတဲလၢပလီၤဘှံးလၢတၢ်မၤအဃိ ပမၤလိတမုာ်တသ့ဘၣ်. ပတဲလၢပသးပှၢ်လံအဃိ ပမၤလိတမုာ်တသ့ဘၣ်. နမ့ၢ်တဲကၢ်န့ၢ်အီၤဒ်န့ၣ် လၢခံအီၤဒ်န့ၣ် ပှၤမ့ၢ်ပျံၤတၢ်တစဲး နဘၣ်ပျံၤခံစဲးမ့ၢ်ဧါ. ခီဖျိလၢနတဲပှၤကျီၢ်တဘၣ်ဘၣ်နီၤ. အဃိန့ၣ် ပကစၢ်တဝဲန့ၣ် ဘၣ်သူၣ်ထီၣ်သးလီၤနီၤ ဒီပုၢ်ဝဲၢ်. ဖိဒိၣ်မုၣ်ဖိသၣ်ခါတထီၣ်ဘၣ်ကၠိ ဟဲတုၤကီၢ်ဝဲအံၤ ယမၤတၢ်ထီၣ်ဃုာ်ကၠိ 5 နံၣ် တဲပှၤကျိာ်တဘၣ် ယမၤက့ၤတဘၣ်လၢၤဘၣ်တၢ်အံၤဒီး မ့ၢ်ဧါ နထီၣ်ကၠိ 5 နံၣ်ညါဧါနီၤ. အဝဲန့ၣ် တဘျီခီန့ၣ် နဘၣ် practice မ့ၢ်နီၤ, နဘၣ် practice လိာ်သးဘၣ်မနုၤဃိလဲၣ်. တဘျီခီလၢကၠိန့ၣ် ပှၤတ practice နၤထဲန့ၣ်ဘၣ်နီၤ. ယဲယဟဲတုၤန့ၣ် ယတလဲၤထီၣ်ဘၣ်ကၠိဘၣ်, ယကျၢၤထီၣ်ကလၤဝါလၢယလဲၤတၢ်မၤလီၤနီၤ. ယမ့ၢ်ထီၣ်ကၠိဒီး ပှၤမၤ grammar တခါန့ၣ်လဲၤလူၤနီၤ. သရၣ်မုၣ် ယဲယလဲၤတၢ်မၤ ယကနၣ် citizen ကိးနံၤဒဲးလီၤ ခဲအံၤယမၤဝံၤလံ. Good job အဲၣ်ဒိး good job နီၤ. အမ့ၢ်ယတဲနၤပှၤနီၢ်န့ၣ်ကျဲးစၢးနီၤ, ဒ်သိး မ့ၢ်မ့ၢ်တနီၤဒ်မ့ၢ်တထီၣ်ဘၣ်ကၠိနီတဘျီဒီး မၤဝဲဒ်ကကိးဖးဒိၣ်ညါ တၢ်ခါန့ၣ်ဒ်ပနၢ်ပၢၢ်သ့မ့ၢ်ဧါ. နာ်က့ယအဲၣ်ဒိးစံးတၢ်န့ၣ် ပှၤနီၢ်လၢထီၣ်ဘၣ်ကီၢ် high school က့ၤနီၤ, ထီၣ်ဘၣ်ကီၢ် high school လၢဒဲကဝီၤပူၤက့ၤ, တနီၤဒီးဟဲဖျိထီၣ် high school ဖဲအံၤက့ၤမ့ၢ်ဧါ. ထဲန့ၣ်ဆှၢအီၤဒ်န့ၣ်ဒီး ကလၤဝါကျိာ်ဒ်နဘၣ်သ့ဘျ့ကီးက့ၤမ့ၢ်နီၤ. မ့မ့ၢ်လၢပဒီပုၢ်ဝဲၢ်တနီၤလၢတအိၣ်ဘၣ်ကၠိနီတဘျီခါ မုၢ်ဂၤဖးတံၢ်တနီၤ တၢ်တခါန့ၣ်ဒ်ပနၢ်ပၢၢ်လိာ်သးသ့လီၤမ့ၢ်မ့ၢ်ဧါ. ယၤနာ်က့ယမ့ၢ်တထီၣ်ဘူးဘၣ်ကၠိနီတဘျီဒီး ကကီလၢယဂီၢ်ဖးဒိၣ်ညါ. နာ်က့ယအဲၣ်ဒိးစံးတၢ်န့ၣ် ပှၤလၢအသးနံၣ်ဒ်သိးယရဲၣ် လၢအတအဲၣ်ဒိးကျဲးစၢးတၢ်အိၣ်ဒီဒူၣ်တဲတီတီလီၤနီၤ. Kushi, that is true, သရၣ်မုၣ်, we have to work hard and don't expect free thing for government နီၤ. ပမ့ၢ်တသးလီ free လၢပဒိၣ်န့ၣ်ယါ, ပတလိၣ်ပျံၤပဒိၣ်နီတဖုဘၣ်. ပတလိၣ်ပျံၤဝဲဒၣ် Democrat, ပတလိၣ်ပျံၤ Republican ဘၣ်. ခဲအံၤဒ်န့ၣ် ဘၣ်မနုၤလဲၣ်, ပဘၣ်ပျံၤပဒိၣ်, ဘၣ်မနုၤဃိလဲၣ်. ဟ့ၣ် ပဒိၣ်မ့ၢ်တဒုးအီၣ်လၢတၢ်မၤစၢၤဘၣ်ဒီး ပကလီၤဒိဧါ, မ့ၢ်ဧါ, ကဲထီၣ်ကန့ၣ်မ့ၢ်ဧါနီၤ. အဃိသတးန့ၣ်နီၤ ပကစၢ်ဘၣ်သ့ဆၢလၢခီၣ်မ့ၢ်နီၤ. မ့မ့ၢ်လၢသူၣ်က့သးပှၢ်လီၤဘျ့လီၤတီၤ ဖိဒံဖိသၣ်ခါန့ၣ် တၢ်တခါန့ၣ် ပတတဲဘၣ်မ့ၢ်နီၤ. လၢပှၤလၢဖံးသ့မၤသ့ လဲၤသ့က့ၤသ့ ဟူသ့ဂဲၤသ့တဖၣ်လီၤမ့ၢ်နီၤ. မ့ၢ်အနီၢ်ကီၢ်ဒ်သးခုထီၣ်ကိးတစဲး သရၣ်မုၣ်, မ့ၢ်အနီၢ်ကီၢ်လီၤ, အနီၢ်ကီၢ်လီၤနီၤ. တၢ်ကစီၣ်လၢယဟ့ၣ်ခီဟ့ၣ်နီၤခါန့ၣ် တမ့ၢ်ဝဲအလိာ်ကွဲဘၣ်နီၤ. အဝဲန့ၣ် စံၣ်ညီၣ်ကွီၢ်ထုးထီၣ်ဝဲဒၣ်နီၢ်ကီၢ်လီၤ. သုလဲၤဖးဝဲဒၣ်လၢတၢ်ကစီၣ်သန့ဖးဒိၣ်အိၣ်နီၤ, အိၣ်ဝဲဒၣ်ခဲလၢာ်လီၤ. အဃိန့ၣ် ယၤ ယတတဲကြီန့ၢ်သုဘၣ်. မ့တမ့ၢ်အနီၢ်ကီၢ်ဘၣ်န့ၣ် ယတဟးတဲဒ်သိးလၢ တဲမုာ်နၤသုကန့ၣ်ဘၣ်နီၤ. အဃိန့ၣ် ယတဲဝဲဒၣ်န့ၣ် မ့ၢ်ဝဲဒၣ်နီၢ်ကီၢ်လီၤ. အဃိန့ၣ် Do you know how much passport cost right now? Passport န့ၣ် တလၢာ်ထဲန့ၣ်ဘၣ်ဒ်မုၢ်ဆိကမိၣ်နီၤ, တလၢာ်ထဲန့ၣ်ဘၣ်, ယတသိၣ်နီၣ်လၢၤထဲလဲၣ်ဘၣ်. နာ်က့ နလဲၤ Google စၢ်ကွၢ်နီၤ, ယသးပ့ၤနီၣ်လံ. ဆၢန့ၢ်ယၤစ့ၢ်မး, ယအဲၣ်ဒိးပှ့ၤစ့ၢ် ယတသ့လံအဃိ ယဃုတဘၣ်ဘၣ်သရၣ်မုၣ်ဖိနီၤ. နအဲၣ်ဒိးပှ့ၤမတၤလဲၣ်ဒ်မုၢ်. Okay. ကဲ, တၢ်ဘျုးကိးဂၤဒဲးလီၤနီၤ. တၢ်ဂ့ၢ်အခိၣ်သ့ၣ်လၢတဟါညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ်လီၤလၢ စံၣ်ညီၣ်ကွီၢ်တဝဲန့ၣ် တြီဝဲဒၣ် ပဒိၣ်လၢအမ့ၢ်ဝဲဒၣ် Donald Trump ပဒိၣ် ဒီး ICE သ့ၣ်တဖၣ်တဝဲ လၢတဘၣ်ဖီၣ်ဝဲဒၣ် တဘၣ်ဒုးဃာ်ဝဲဒၣ် ပှၤဘၣ်ကီဘၣ်ခဲဖိလၢအဟဲအိၣ်ဖဲအံၤလၢအဖိးသဲစး လၢအ green card တအိၣ်ဒံးသ့ၣ်တဖၣ်ဘၣ်န့ၣ်တဂ့ၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်လၢဟဲအိၣ်လၢဖဲအံၤ လၢ green card တန့ၢ်ဒံးဘၣ်, တီထီၣ်ဘၣ်ဖၢဒံးလီၤ, တတီထီၣ်ဘၣ်ဒံးဘၣ်နီၤ, သုဝဲသ့ၣ်တဖၣ်န့ၣ် သုပျံၤတၢ်အလီၢ်တအိၣ်ဘၣ်, okay. သုမ့ၢ်ဘၣ်လဲၤ doctor appointment န့ၣ်လဲၤ, သုမ့ၢ်ဘၣ်လဲၤထီၣ်က့ၤလီၤတၢ်လၢအရ့ဒိၣ်န့ၣ်လဲၤနီၤ. ဘၣ်မနုၤဃိလဲၣ် တနီၤနီၤလၢတၢ်အိၣ်ဆူၣ်ချ့အရ့ဒိၣ်ဘၣ်ဆၣ်ဒီး လဲၤတဘူၣ်ဘၣ်တအီဘၣ်ကသံၣ်ဘၣ်ဒီး ကန့ၣ်သ့ၣ်ကဲထီၣ်ဒၣ်သ့မ့ၢ်နီၤ. Because of your citizen, my mom passed it. နထံၣ်ဧါ, နထံၣ်ဧါနီၤ, ယမုၢ်ဂၤတဂၤန့ၣ်နီၤ, အဝဲဖျိနီၢ်ဆိဝဲနီၤ, အဃိန့ၣ် သရၣ်မုၣ်ယဲယအိၣ်ဘၣ်ဃုာ်ဒီးနၤလီၤ, မ့ၢ်ဧါ, နအိၣ်ဘၣ်ဃုာ်ဒီးယၤလီၤ. တၢ်တဘျီတခီၣ်ပကွၢ်လၢအဝဲန့ၣ် ယကွၢ်နမဲာ်သးတဖျါ, ယကွၢ်နမဲာ်သးမ့ၢ်ဖျါယသ့ၣ်ညါလီၤ. ပကွၢ်ဖျါလၢမံၤကၢအံၤလီၤမ့ၢ်နီၤ. Okay, ကဲ ကဲ, အိၣ်န့ၢ်သုတပျၢ်ဝံၤလံ, okay, တၢ်ဘှံးသး ကဲ နၤလၢအဂ့ၤကိးဂၤဒဲးနီၤ. ခါဆူညါန့ၣ် ယကတီထီၣ်အါထီၣ်န့ၢ်သု ကလၤဝါကျိာ်တစဲးတစဲး, okay. ဘၣ်မနုၤဃိလဲၣ်, ယသ့ၣ်ညါမုၢ်ဂၤဖါတံၢ်အါတက့ၢ် ဒိကနၣ်ယ channel မ့ၢ်နီၤ, ယကတီၤဒၣ်န့ၢ်သုတၢ်ကတိၤလၢ ဒ်သိးတၢ်ကီတၢ်လီသ့ၣ်တဖၣ်လၢအရ့ဒိၣ်နီၤ, ဒ်သိး green card နီၤ, citizenship နီၤ, legal, illegal, aliens နီၤ, lawyer နီၤ, တၢ်သ့ၣ်တဖၣ်န့ၣ်ဒီး အခီပညီသ့ၣ်တဖၣ်မ့ၢ်နီၤ, ဒ်သိးအဝဲန့ၣ် ကနၢ်ပၢၢ်အါထီၣ်မ့ၢ်ဧါနီၤ. အါစုအါဘျီဒီး သုကတဲဒီး ဖိဒိၣ်မုၣ်တဂၤဒီး နတဲမၤလိမၤလိနီၤ, ဒီးပှၤမၤလိပှၤတအိၣ်ဘၣ်ဒီး မ့ၢ်က့ၤနီၤ ဘျီခီနီၤ. Please come visit North Carolina. I want to see you. You are smart and beautiful. ယမိၢ်သးလဲၤဟး North Carolina နီၤ, မိၢ်သးလဲၤဟး မိၢ်သးဟး state တဘ့ၣ်တဘ့ၣ်နီၤ. နာ်က့ ယမ့ၢ်လဲၤဟးန့ၣ် ပှၤတဲယၤလၢလဲၤအိၣ်ကိးလၢဟံၣ်လီၤနီၤ, ပှၤဘၣ်ဟဲအိၣ်ကိးပှၤမ့ၢ်နီၤ. ပမ့ၢ်လဲၤအိၣ်ကိးတဂၤတဂၤတဂၤ ပလဲၤတဝးဘၣ်မ့ၢ်ထံၣ်ဧါ. ပမ့ၢ်လဲၤဒီးတဲ မူမူ ဟဲလံ ပလဲၤအိၣ်ကိးဖှိၣ်အီၤယၤ ကန့ၣ် ပသးခုမ့ၢ်န့ၣ်ဧါ. မ့ၢ်ဧါ, ဘဲအဝဲန့ၣ် ယကိးကမၣ်နၤလၢအဘဲနီၤ, အဝဲန့ၣ် chocolate နမိၢ်နပၢ်ဖျိခံဂၤလဲၣ်န့ၣ်နီၤ, ယသးခုကနၤညါနီၤ. Okay, နအိၣ်ခိးန citizenship အိၣ် 7 လါလံဧါ, ဖးလိဘၣ်စၢၤသး ကတဲာ်ကတီၤဘၣ်စၢၤသး okay, တလိၣ်ကိၢ်ဘၣ်, ကစၢ်ယွၤန့ၣ် အဆၢကတီၢ်ဘၣ်န့ၣ် အသ့ၣ်ညါဝဲဒၣ်လီၤ okay နီၤ. ပကဘၣ်ထံၣ်တၢ်လၢ positive တပၤ မ့ၢ်ဧါနီၤ, ပတဘၣ်ထံၣ်တၢ်လၢ negative တပၤဘၣ်နီၤ. ပဟဲအိၣ်လၢထံကီၢ်တဘ့ၣ်ဝဲအံၤန့ၣ်နီၤ, ပှၤကတဲဘၣ်လၢ ကသးဟ့ကဒါက့ၤပဒိၣ်နီၤ, ကထီဒါက့ၤတၢ်သိၣ်တၢ်သီတၢ်ဘျၢနီၤ. အဝဲန့ၣ် ပအိၣ်မူကန့ၣ်တသ့ဘၣ်နီၤ, ပကဘၣ်မ့ၢ်ပှၤလၢအိၣ်မူတၢ်သိၣ်တၢ်သီတၢ်ဘျၢနီၤ. ပမ့ၢ်အိၣ်မူထီဒါက့ၤတၢ်သိၣ်တၢ်သီတၢ်ဘျၢန့ၣ် ပတၢ်အိၣ်မူဂ့ၤထီၣ်တသ့နီတဂၤဘၣ် okay. အဃိန့ၣ် ကဲ celebrity တမ့ၢ်ကန့ၣ်ဘၣ် မ့ၢ်ထံၣ်ဧါ, ယဟးအိၣ်ကိးပှၤတဝးဘၣ် မ့ၢ်ဒ်မ့ၢ်မ့ၢ်ဧါ, နဆိကမိၣ်စးကွၢ် မ့ၢ်ထံၣ်ဧါ, ဒ်သိးယမ့ၢ်လဲၤအိၣ်ကိးပှၤတုၤတဂၤခံဂၤမုၢ်ဟါတဘ့ၣ်လံ နထံၣ်ဧါ, ဘျီဘျီခီန့ၣ် နကါတအိၣ်ဘၣ် နထံၣ်ဧါ, နဟးတတုၤဘၣ်မ့ၢ်, ပှၤမ့ၢ်ဟဲအိၣ်သကိးဖှိၣ်နၤန့ၣ် တၢ်ဆၢကတီၢ် save time မ့ၢ်ကန့ၣ်မ့ၢ် ကိးယၤ celebrity တဂ့ၤ ယမဲာ်ဆှးမး, ယတပာ်လီၤယသးလၢ celebrity ဘၣ်ယၤန့ၣ်, ယပာ်လီၤယသးလၢသုသကိးလီၤ okay. Okay, မ့ၢ်ကန့ၣ်ဒီး ပဘၣ်မံလီၤ okay, 12 နၣ်ရံၣ်ဘၣ်လံလၢယအိၣ်ဖဲန့ၣ်, ကဲ နၤလၢအဂ့ၤကိးဒံနီၢ်ဂၤဒဲးနီၤ, ဒီပုၢ်ဝဲၢ်သ့ၣ် ဒီပုၢ်ဝဲၢ်လၢ YouTube သ့ၣ်, နၤလၢအဂ့ၤကိးဂၤဒဲး share ဝဲဒၣ် video ဝဲအံၤ လၢသုဒီပုၢ်ဝဲၢ်လၢအ green card တအိၣ်ဒံးသ့ၣ်တဖၣ်ဘၣ်နီၤ, ဒ်သိးအဝဲသ့ၣ်ကနၢ်ဟူဒီး သူၣ်ခုၣ်လီၤသးခုၣ်လီၤစဲး okay. Thank you, thank you for your kindness words. တၢ်ဘျုး တၢ်ဘျုးကိးဂၤဒဲးလီၤနီၤ. ကဲ နၤလၢအဂ့ၤလီၤနီၤ, ဘၣ်မံလီၤ မိၣ်သးမံလံ. Bye bye, bye bye, good night everybody. Good night.